ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါယူၤလံ 16 သီ 2025 ဒီးတဟါညါအံၤမ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါဖးဒိၣ်လီၤ. ပှၤဒီးတံၤသကိးယဲၢ်ဒီးပလီၤမၢ် ပတထံၣ်လိာ်ဘၣ်ပသးဒ်ဘူးကဒီးဒီနံၣ်ညါ တဘျုးလါညါ, အဃိဒီးတနံၤညါအံၤ ပဟဲက့ၤဒီးပထံၣ်လိာ်က့ၤပသး, ဒီးတၢ်ဂ့ၢ်လၢပကတဲအီၤဒ်မ့ၢ်ဒၣ်ပပှၤကညီဂ့ၢ်ဝီ ထံရူၢ်ကီၢ်သဲးတကီၢ်ခါ တၢ်ကဲသး တၢ်မၤထီၣ်အသး, ဒီးပနုာ်လီၤ ပအဲၣ်ဒိးနုာ်လီၤတဲသကိး, ဒီးဟ့ၣ်ခီဟ့ၣ်နီၤသကိးပတၢ်တဲန့ၣ်လီၤ. တမ့ၢ်တၢ်ဂ့ၢ်အဂၤလီၤဆီဘၣ်. ဒီးတၢ်လၢပအဲၣ်ဒိးတဲအီၤတၢ်ဂ့ၢ်ခိၣ်တီန့ၣ်ဒီး KTLA လၢတၢ်အမိၢ်ပှၢ်မး တၢ်ဂ့ၢ်ခိၣ်တီအမိၢ်ပှၢ်န့ၣ် ကဲဒၣ်ဒ့အဖီခိၣ်ဝဲတဘျုးထံၣ်, KTLA လၢတၢ်ဖီၣ်န့ၢ်အီၤသ့ၣ်တဖၣ်အံၤန့ၣ်ဒီး ပှၤဂၤဆိကမိၣ်ဝဲလၢပှၤကဟ့ၣ်ကဒါက့ၤဧါ, ကဟဲပှၤကဆှၢကဒါက့ၤဧါ တၢ်ဂ့ၢ်အီၤန့ၣ်န့ၣ်, ပအဲၣ်ဒိးတဲတၢ်ဂ့ၢ်ဝဲန့ၣ်န့ၣ်, ဒီးအဒံၣ်အဖိအဖိအဒ့အဒ့အတြၢ်ဟီဒီး ကဟဲက့ၤဝဲလီၢ်ခံ နာ်က့တၢ်ဂ့ၢ်မိၢ်ပှၢ်န့ၣ် ပအဲၣ်ဒိးပာ်လီၤယါန့ၣ် KTLA လၢတၢ်ဖီၣ်ဃာ်အီၤသ့ၣ်တဖၣ်န့ၣ်မ့ၢ် တၢ်ကဆှၢကဒါက့ၤအီၤဆူ KTLA အိၣ်ဧါ, အဝဲန့ၣ်န့ၣ်မ့ၢ်ဒၣ်တၢ်လၢပအဲၣ်ဒိးတဲတၢ်ဂ့ၢ်ဝဲန့ၣ်လီၤ. အဃိန့ၣ်န့ၣ် တချုးဒံးလၢပလဲၤလၢ တၢ်တဲသကိးဒံးတၢ်ဂ့ၢ်တၢ်ကျိၤအဝဲအံၤဘၣ်န့ၣ် ပသးအိၣ်ဆၢဂ့ၤဆၢဝါဘၣ်, ပသးအိၣ်တူၢ်လိာ်မုာ်က့ၤ ကီၢ်သူလ့ၤ ခိၣ်နၢ်မိၢ်ပၢ်ဖံဖုသရၣ်သမါ ကဒီးအသီတဘျီဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. အဆိကတၢၢ်ပအဲၣ်ဒိးတဲ ဟါလၢအဂ့ၤ တံၤသကိးယဲၢ် တၢ်ဘျုးဒိၣ်မးလၢန့ၢ်ပှၤတၢ်ဆၢကတီၢ်လီၤနီၤ. ဟါလၢအဂ့ၤ, ပတထံၣ်လိာ်ညီဘၣ် ပသးညီဖးယံာ်, ဒီးယကွၢ်နတၢ်ကစီၣ်ဒီး န့ၢ်ဂံၢ်န့ၢ်ဘါဒိၣ်မး ဘၣ်ဃးလၢ တၢ်ကဲထီၣ်သးတကီၢ်ခါဒီးနပဲာ်ထံနီၤဖး, နာ်က့ဒီးပအဲၣ်ဒိးတဲသကိးအါထီၣ်ဒီးနၤလၢတၢ်ဂ့ၢ်လၢအတကွီၢ်ပူၤအါထီၣ်တကဲး, ပထံၣ်လၢနတဲဒ်လၢပှဲၤလံ, ဒီး ဒ်သိးတၢ်ဂ့ၢ်အခိၣ်တီလၢပတဲတ့ၢ်လၢထးမုၢ်ကၢၢ်အသိးန့ၣ်လီၤ. အဝဲဒၣ် တၢ်လၢနအဲၣ်ဒိးသံကွၢ်ယၤသ့ၣ်တဖၣ် နသံကွၢ်ယၤသ့, တၢ်လၢယအဲၣ်ဒိးသံကွၢ်နၤသ့ၣ်တဖၣ်ဒီး ပကတဲသကိးဟ့ၣ်ခီဟ့ၣ်နီၤသကိး, နာ်က့ပကတဲဆိလၢ KTLA လၢတၢ်ဖီၣ်န့ၢ်အီၤ ပှၤဖီၣ်ဃာ်အီၤသ့ၣ်တဖၣ် တၢ်ဖီၣ်န့ၢ်အီၤဒ်တမ့ၢ်ပှၤဖီၣ်, တၢ်န့ၣ်ပကတဲယၤလဲၣ် ပှၤဖီၣ်မူဒံးလီၤ မ့ၢ်ပှၤလံၣ်အီၣ်ပှၤလီအီၣ် ပကတဲယၤလဲၣ်, အဝဲဒၣ်ပှၤဖီၣ်ဃာ်အီၤသ့ၣ်တဖၣ်အံၤန့ၣ်န့ၣ် နထံၣ်နဆိကမိၣ်လၢပှၤကဟဲဟ့ၣ်ကဒါက့ၤအီၤဂ့ၤဂ့ၤဝါဝါဧါ, မ့တမ့ၢ်န့ၣ် တၢ်အိၣ်သးဝဲအံၤန့ၣ်ဒီး နဆိကမိၣ်န့ၣ် ဒိးတဲလၢအဂ့ၢ်အကျိၤဒ်လဲၣ်, အဝဲန့ၣ်ပက့ၤလီၤနၤတၢ်ဆၢကတီၢ်တစဲးဖိမး မ့ၢ်တၢ်ဘျုး မ့ၢ်တၢ်ဘျုးလီၤ. ဟါလၢအဂ့ၤ, ယအဲၣ်ဒိးဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိပှၤကွၢ်တၢ်ဖိကိးဂၤဒဲး ဒီးတတီၤဃီ ယသးအိၣ်ဆၢဂ့ၤဆၢဝါဘၣ်ပသရၣ်စၢ် ဟ့ၣ်ယၤတၢ်ခွဲးတၢ်ယာ် လၢပကဟ့ၣ်ခီဟ့ၣ်နီၤလိာ်သး ပတၢ်ပိာ်တၢ်တဲ တၢ်ထံၣ်တၢ်ဆိကမိၣ် ဒီးတၢ်နၢ်ဟူအဖီခိၣ်, အဃိသတးန့ၣ် ဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် ဒီးနဟံးန့ၢ်တၢ်ဆၢကတီၢ်ဒီး ပစံးဘျုးဘၣ်ပသရၣ်စၢ်န့ၣ်ဒီးဟံၣ်ဖိဃီဖိ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဘၣ်မုာ်သးဖှံ တဂၤလၢကိးနီၢ်ဂၤဒဲးန့ၣ် မ့ၢ်ယတၢ်သးအိၣ်ဆၢဂ့ၤဆၢဝါပသရၣ်စၢ် လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လီၤ. လၢမ့ၢ်ဝဲတၢ်ကစီၣ်တနံၤလၢဒ်မ့ၢ်ဝဲ ကီၢ်သူလ့ၤ Direction Reconciliation ညူအပူၤအဃိလီၤ. ဒီးအဃိသတးန့ၣ်ဒီး တၢ်လၢယအဲၣ်ဒိး အဆိကတၢၢ်ယအဲၣ်ဒိးသံကွၢ်နၤဟီသရၣ်, ယအဲၣ်ဒိးသံကွၢ်နၤလၢအဝဲအဖီၣ် ပက့ၤကွၢ်လၢ ပပှၤကလုာ်အံၤန့ၣ် ယအဲၣ်ဒိးသံကွၢ်နၤလၢ ယအဲၣ်ဒိးတဲလၢပပှၤကလုာ်အံၤန့ၣ် တဲသးကမၤတၢ်လၢပှၤဒီကလုာ် ကအိၣ်ဒီးတၢ်ပၢတၢ်ပြး ကအိၣ်ဒီးထံအိၣ်ဒီးကီၢ်ကပၢတၢ်ပြးတၢ်အဂီၢ် ဘၣ်မနုၤအဃိလၢ ကညီဖိကဒဲကဒဲ ကဘၣ်ဖီၣ်လိာ်သး ကဘၣ်ဃူလိာ်သးတၢ်ကမူၤကမၣ်ဒီး ကဘၣ်စၢဃာ်လိာ်သးတၢ်အိၣ်သးဒ်လဲၣ် လၢတၢ်မၤဒံးအဖီခိၣ် အဖီလာ်အကဒုန့ၣ်မ့ၢ်တၢ်အိၣ်တမံၤမံၤလၢ အတၢ်ကွဲန့ၢ်လွဲန့ၢ်အီၤလၢကဘၣ်အီၣ်လိာ်အသးတခီ နလဲၣ်နထံၣ်ဒ်လဲၣ် ယအဲၣ်ဒိးသံကွၢ်နၤတၢ်တဂ့ၢ်တခါန့ၣ် မ့ၢ်တၢ်ဘျုးဒိၣ်မးန့ၣ်လီၤ. တၢ်ဂ့ၢ်ဘၣ်ဃးဒီးတၢ်ဂ့ၢ်ဝဲဒ်ပပှၤကညီဖိတၢ်အ့ၣ်လိာ်ဆိးက့လိာ်သးဒီး ပမ့ၢ်ကွၢ်က့ၤန့ၣ်ဒီး တၢ်စံၣ်စိၤတဲစိၤအပူၤန့ၣ် တကြၢးလၢအကဲထီၣ်အသးဘၣ်. ပမ့ၢ်တဲန့ၣ်ဒီး အကဲထီၣ်အသးဒီးတဘျုးဘီလံ. ဒီးခိၣ်နၢ်ဒိၣ်ထီတနီၤနီၤလၢတဲဝဲဒၣ်မၤလိန့ၢ်တၢ်လၢပတၢ်လဲၤခီဖျိမၤလိန့ၢ်ပတၢ်လၢတၢ်ကမၣ်တၢ်ကမၣ်န့ၣ်မ့ၢ်တၢ်ဘၣ်သရၣ်လီၤ. နာ်က့န့ၣ်ဒီး ပကွၢ်က့ၤဟီန့ၣ်န့ၣ် တၢ်လၢအကဲထီၣ်အသးန့ၣ်မ့ၢ်ဒၣ်တၢ်တမံၤဃီတခါဃီအလီၢ်လီၢ်လီၤ တမ့ၢ်တၢ်လီၤတံၢ်လီၤဆီဘၣ်. နာ်သက့န့ၣ်န့ၣ် ဖဲလၢအပူၤကွံာ် စှၤသီအတီၢ်ပူၤန့ၣ်န့ၣ် ပူၤကွံာ် 3 သီ 4 သီန့ၣ် ပသ့ၣ်ညါလံ. တၢ်လၢအပူၤကွံာ် စှၤ 7 န့ၣ်ဒီးပသ့ၣ်ညါလံ. KNU ဒၣ်ဝဲထုးထီၣ်လံာ်ထုးထီၣ်လဲၢ် ဘၣ်ဃးလၢတၢ်ဖံးသကိးမၤသကိးဒီး KTLA လ့ၤတက့ၢ်တသ့ဘၣ် ပမ့ၢ်တဲန့ၣ် ဒီး ဒ်သိးနတဲမုၢ်ကိၣ်န့ၣ် ပှၤတဖုန့ၣ်ဒီး အဲၣ်ဒိးဒုးတၢ် အဲၣ်ဒိးသူၣ်ထီၣ်တၢ်ပၢတၢ်ပြးလၢဂ့ၤန့ၢ်ကီၢ်ပယီၤ မ့ၢ်တဂ့ၤ, ထီဒါတၢ်တၢ်တတီတတြၢ်မ့ၢ်ဂ့ၤ, ခဲလၢာ်ခဲဆ့ နာ်သက့န့ၣ် ပဘၣ်သ့ၣ်ညါဝဲဒၣ်လၢ KNU တၢန့ၣ်ဒီး ပဘၣ်သ့ၣ်ညါ KNU န့ၣ် အဝဲတလီၢ်ကီကီၢ်သူလ့ၤဘၣ်. အဝဲန့ၣ်ဒီးနီၣ်ဂံၢ်တၢလီၤ. အဃိန့ၣ် မ့ၢ်သ့ၣ်ညါတၢ်ဂ့ၢ်ဝဲန့ၣ်ဒီး တၢ်လၢအကဲထီၣ်သးသ့ၣ်တဖၣ်န့ၣ်ဒီး အတကမၣ်နီတစဲးလၢၤဘၣ်. အကမၣ်တသ့လၢၤဘၣ်. မနုၤလဲၣ် ပှၤတဂၤလၢအတလီၢ်ကီကီၢ်သူလ့ၤန့ၣ် နမ့ၢ်ကဲကီၢ်သူလ့ၤအသုးန့ၣ်ဒီး ပှၤသးက့ၤနၤလီၤ. ပှၤခီပညီ ပှၤတအဲၣ်ဒိးထံၣ်နၤလၢ ပှၤတၢ်ပၢဟီၣ်ကဝီၤပူၤဘၣ်. တၢ်ပှၤဝဲဒၣ်ပာ်လီၤသးလၢ KNU န့ၣ် အဝဲဒိးန့ၢ်ကီၢ်သူလ့ၤမး ဒ်န့ၣ်မး. KNU တၢ်ပၢဟီၣ်ကဝီၤန့ၣ်န့ၣ် အိၣ်ဝဲဒၣ်လၢကီၢ်ပယီၤပူၤ. အဃိဒီးကီၢ်သူလ့ၤန့ၣ် တဘၣ်အိၣ်ဘၣ်. မ့ၢ်တဲတၢ်ကတိၤလၢာ်န့ၣ် ကီၢ်သူလ့ၤန့ၣ် ကဟဲအိၣ်လၢ ကီၢ်ပယီၤပူၤဒီး ကအိၣ်ဝဲဒၣ်လၢ KNU တၢ်ပၢဟီၣ်ကဝီၤပူၤန့ၣ် လ့ၤတက့ၤတသ့ဘၣ် ဝဲသ့ၣ်အတၢ်မၤ. အဃိဒီးပှၤတဖုဖုလၢအဲၣ်ဒိးမၤထီၣ်တၢ်ဝဲန့ၣ်ဒီး တၢ်ကဘၣ်မၤရှဲမၤလဲကွံာ် မၤပျိးကွံာ်အီၤလီၤန့ၣ်န့ၣ် အဝဲန့ၣ် KNU အိၣ်ဒီးတၢ်ပာ်သးလီၤတံၢ်လီၤဆဲး, အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး. အဃိန့ၣ်န့ၣ် ဖဲလါစှၤသီအတီၢ်ပူၤန့ၣ် ပနၢ်ဟူဘၣ်လံ KNU ခိၣ်နၢ်အိၣ်ဖှိၣ်ဒီးအဝဲသ့ၣ်တဖၣ် တဲဝဲလီၤတံၢ်လီၤဆဲးလီၤ. ခီဖျိဒီး KTLA သ့ၣ်တဖၣ်အံၤ မ့ၢ်ပှၤလၢအမၤပူထီၣ်လီထီၣ်တၢ် အဝဲဒၣ်ဒိတၢ်ဂီၤတၢ်ဖီၣ်မ့ၢ်ဂ့ၤ, သူၣ်ထီၣ်ကၠိသူၣ်ထီၣ်ကီၢ်မ့ၢ်ဂ့ၤ, အဝဲမၤထီၣ်ဝဲဒၣ် ဟဲမၤဘံဘူဆါဃာ်ဒီးလၢ KNU ဟီၣ်ကပၢဟီၣ်ကဝီၤပူၤအဃိန့ၣ်ဒီး ပှၤကညီဖိလၢအိၣ်လၢကီၢ်ချၢမ့ၢ်ဂ့ၤ, ကညီဖိလၢအိၣ်လၢကီၢ်ပူၤမ့ၢ်ဂ့ၤ, တဲဘၣ်ဖိလံၤ, တဲဘၣ်ပုၢ်ဝဲၢ်လၢအိၣ်ထံချၢကီၢ်ချၢ တဘၣ်မၤဃုာ်မၤသကိးတၢ်ဒီး KTLA ဘၣ်. KTLA န့ၣ် ဆၢကတီၢ်ဘၣ်လၢအကဘၣ်လီၤမၢ်လံ ပကဘၣ်ကျဲးစၢး, ဒ်သိးလၢအဝဲသ့ၣ်တဖၣ် တၢ်ဟ့ၣ်ဂံၢ်ဘါသုတအိၣ်လၢၤတဂ့ၤအဂီၢ်န့ၣ်ဒီး အဝဲန့ၣ်မ့ၢ်ဒၣ် KNU ခိၣ်နၢ်ဒိၣ်ထီသ့ၣ်တဖၣ် တၢ်အိၣ်ဖှိၣ်ဒီးတၢ်တဲသကိးတၢ်တၢၣ်ပီၣ်တၢၣ်ပီသကိးန့ၣ်လီၤ. အဃိဒီးယတဲနၤထဲအံၤဒ်နနၢ်ပၢၢ်လီၤ. ဝံၤဘျီန့ၣ်န့ၣ် မ့ၢ်ဒ်န့ၣ်ဟီန့ၣ်ဒီး ကညီဖိလၢအဒုးတၢ်သ့ၣ်တဖၣ်ဟီမး, အဒိန့ၣ်ဒီး ခဲခဲအံၤဒီး တၢ်လၢဟဲကဲထီၣ်သးန့ၣ် ကဲထီၣ်ဝဲဒၣ်လၢသုးအတၢ်ဂ့ၢ်ကီ ခီဖျိဒီးပှၤသုးဖိသၢဂၤလွံၢ်ဂၤ ပမ့ၢ်တဲတၢ်ကတိၤအလၢာ်န့ၣ်ဒီး ပကတဲတဲာ်မးလၢအကဲထီၣ်တၢ်သူၣ်မံသးမုာ် ကဲအီသံးမူဒီး အိၣ်ဒီးကျိဒီးဝးဒီးလဲၤဃ့အီၣ်တၢ်ဒီး နကဲကမျၢၢ်တဂၤဒီး နပျံၤတၢ်သ့လီၤမး. ခီပညီန့ၣ်ဒီး ပှၤသုးဖိဟဲဒီးကျိဒီးဝးဘၣ်သ့ၣ်သ့ၣ်မ့ၢ် အမ့ၢ်တမၤနာ်က့နီတမံၤဒီး ထဲပှၤမူသံဒီးပှၤကၠိဒီးကျိန့ၣ် နပျံၤဘၣ်စၢၤတၢ်သ့လီၤဝဲန့ၣ်န့ၣ် ဒီးတကတီၢ်ဃီန့ၣ်ဒီး ပနၢ်ဟူဘၣ်လၢအဝဲဒၣ်ကိးဝဲဒၣ်သုးခိၣ်တဂၤလၢ လၢန့ၣ်တကပၤ လၢ KNU တၢ်ပၢတကပၤ အခီပညီကမျၢၢ်တဂၤန့ၣ်န့ၣ် အတၢ်လိၣ်ဘၣ်ဟီန့ၣ်ဒီး ဒ်သိးဝဲဒၣ်လၢပှၤအဂၤတဂၤန့ၣ် ကဟဲဒီး ကသိၣ်ဘၣ်သီဘၣ် က control ကဟံး ခီဖျိဒီး ကမၤဘၣ်တၢ်န့ၣ် မ့ၢ်တဲမၤဘၣ်လိာ်ဖိးဒ့တၢ် ဒ်သိးတၢ်ဝဲသုတကဲထီၣ်သးတဂၤ ကဟဲဟံးဝဲဒၣ် နာ်သက့န့ၣ်ဒီး ပှၤတဂၤလၢအဟဲတဂၤန့ၣ်ဒီး တဲန့ၣ်ဒီး ပမ့ၢ်တဲလၢအဝဲကဲပှၤပှၤသုးဖိအံၤန့ၣ် တဲန့ၣ်တၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဝံၤဒီးတၢ်သ့ၣ်ညါလၢတၢ်ကဃဲၤလီၤတၢ်ဂ့ၢ်ကီန့ၣ်ဒီး အတအိၣ်လၢအခိၣ်နူာ်ပူၤ အဝဲဒၣ်အပတီၢ်တထီၣ်ဘးဘၣ်. ပမ့ၢ်တဲတၢ်ကူၣ်သ့တအိၣ်ဘၣ် တၢ်သးဆါတအိၣ်ဘၣ်န့ၣ် အဝဲန့ၣ်မ့ၢ်ဘၣ်ဒိဆါညီတစဲး ပတသ့ၣ်ညါဘၣ်. ဘၣ်မနုၤလဲၣ် တမ့ၢ်လၢအအိၣ်ဘၣ်ကၠိဒိၣ်ကၠိထီဘၣ် ဝံၤလီၤန့ၣ်ဒီး ကမျၢၢ်တဂၤန့ၣ်ဒီး မုၢ်လၢ်အီၤဝဲဒၣ် အီ ပသုးခိၣ်ဝဲအံၤန့ၣ်န့ၣ် အကဲထီၣ်ယသုးခိၣ်အဃိန့ၣ်ဒီး ဒ်သိးတၢ်ဂ့ၢ်ကီဝဲန့ၣ်ဒီး သုးခိၣ်ဝဲန့ၣ်ဒီး ကဟဲမၤစၢၤ ဒ်သိးလၢ သုတကဲထီၣ်တၢ်ကီတၢ်ခဲလၢ ပှၤသုးဖိလၢအမူသ့ၣ်တဖၣ်ဒီး ယၤဘၢၣ်စၢၤတဂ့ၤအဂီၢ် ပမ့ၢ်တဲတၢ်ကတိၤလၢာ်န့ၣ်န့ၣ် နာ်သက့န့ၣ်ဒီး ဒ်ကမျၢၢ်တဂၤတၢ်မုၢ်လၢ်န့ၣ်ဒီး အဝဲ တကဲထီၣ်ဒ်သိးကမျၢၢ်တဂၤတၢ်မုၢ်လၢ် နၤန့ၣ်ဒီးကမျၢၢ်တဂၤတၢ်မုၢ်လၢ် ကမျၢၢ်တဂၤန့ၣ် ကစၢ်မ့ၢ်ရှဲဆိနီၤမ့ၢ် ကကိညၢ်ဒံးဒၣ်ဃီ ပဝဲဒွးဝဲဒၣ်လၢခီဖျိဒီးအိၣ်ဒီး ခိၣ်နၢ်ပှၤလၢအပၢတၢ်ပြးတၢ်လၢဟီၣ်ကဝီၤဖဲန့ၣ်ဒိၣ်န့ၢ်ဒံး အီၤဒံးအိၣ်ဒံးအဃိန့ၣ်ဒီး အဲၣ်ဒိးဝဲဒၣ်လၢကဟံးထီၣ်မူဒါဒီး ကမၤတၢ်ဒ်တၢ်ဘျၢတၢ်သဲစးဝဲအသိး အဃိဒီးပမ့ၢ်ဘၣ်ကွၢ် ပကဟဲက့ၤကဒါလၢသုးတကပၤတက့ၢ် အနီၢ်ကီၢ်ထီဘိယတဲန့ၣ် တၢ်လၢသုးန့ၣ်ဒီးအမူအဒါတအိၣ်လၢအဖီၣ်ဘၣ်ညီတီၢ်ဘၣ်ညီ သုးနီတဖုလၢအခိၣ်ချၢတအိၣ်ဘၣ်. အိၣ်ဒီး KNU ဒီး အိၣ်ဒီး KNU အသုးဒီးပယီၤသုးလီၤ. ဖီၣ်မ့ၢ်န့ၣ်ဒီးတပုၢ်လီၤ. ဒၣ်လီၤစၢတီၢ်ထိလီၤ. အနီၢ်ကီၢ်ဒီးသုးဒီးမူဒါန့ၣ်ဒီး အိၣ်လီၤလၢကဘၣ်ဒုးတၢ် တုၤလၢတၢ်ပျီဝံၤဒီးဘၣ်ယါမး လၢတၢ်ဒုးပူၤ နာ်က့ကဘၣ်လဲၤဖီၣ်ကမျၢၢ် ကဘၣ်တီၢ်ကမျၢၢ် ကဘၣ် အဝဲန့ၣ်အမူဒါဒီးကဘၣ်ထိကမျၢၢ်န့ၣ်ဒီး ကဘၣ်ထိလိာ်သး ကဘၣ်အမူဒါတအိၣ်နီတမံၤ သုးန့ၣ်န့ၣ် အဝဲသ့ၣ်အမူဒါဘၣ်လဲၤဖီၣ်တၢ် ဝံၤဒီးကဘၣ်ကစိာ်ဝဲဒၣ်ဆူပၢပြးအိၣ်ဒီး ပၢပြးန့ၣ်ကဘၣ်ဟံးဒီးမူဒါန့ၣ်လီၤ. ကဘၣ်မၤဒ်လဲၣ်. နာ်က့ပကွၢ်ဖဲဒီးပှၤစံၣ်ညီၣ်တၢ်န့ၣ်ဒီး မ့ၢ်ဝဲဒၣ်သုး ခီဖျိလၢ ယတပာ်ဒ့ၣ်ပာ်ကမၣ်သုဘၣ်. တၢ်လိၣ်ဒိၣ်န့ၣ်ခီဖျိလၢ ပှၤလၢအသိၣ်လိအီၤန့ၣ်မ့ၢ်ဒၣ်ပှၤတဖုဒ်န့ၣ်အဃိန့ၣ်ဒီး တၢ်ကမၣ်န့ၣ်ဒီး မ့ၢ်တ့ၢ်လၢပှၤလၢဟ့ၣ်တ့ၢ်အီၤတၢ်သိၣ်လိတဖၣ်န့ၣ်လံ. ပတဲတ့ၢ်မးလၢပၢပြးလၢ KNU အဃိဒီး KNU အတၢ်ဂံၢ်ဆံးဘါစၢ်န့ၣ်ဒီး ပတတဲလၢ ပတဲနၤထဲန့ၣ်ဖျါဒီးလီၤ. ခီဖျိဒီး ဘၣ်မနုၤလၢပှၤသုးဖိတဂၤကဘၣ်မၤတၢ်ဒ်န့ၣ် ခီဖျိဟဲလီၤဝဲဒၣ်လၢအမိၢ်အပၢ် တၢ်အမိၢ်အပၢ်သိၣ်အီၤဒ်အဃိန့ၣ်ဒီး အဝဲဟဲလီၤဒ်လီၤ. အဃိန့ၣ်ဒီး တၢ်လၢအကဘၣ်က့ၤဝဲဒၣ်တုၤဆူလၢပၢပြးရူတ့ပူၤ တၢ်ရူအတ့တအိၣ်ယဲၢ်ဒၣ် အကထီၣ်ရူထီၣ်တ့ထီၣ်ဘၢထီၣ်ကွီၢ် အတၢ်တအိၣ်နီတမံၤယဲၢ် KNU အဃိဒီးအဝဲမ့ၢ်အဲၣ်ဒိးထီၣ်ဝဲဒၣ် အဲၣ်ဒိးလဲၤဆှၢလၢကီၢ်ပယီၤအိၣ်န့ၣ် အဃိန့ၣ်ဒီး ထံဖိကီၢ်ဖိကမျၢၢ်သ့ၣ်ဒီး ပအဲၣ်ဒိးတဲလၢခီဖျိတၢ်ဂ့ၢ်ဝဲန့ၣ်ဒီး ပကြၢးကၠီၣ်မဲာ်ကၠီၣ်နါ တမ့ၢ်လၢပထီဒါ KNU ပအဲၣ်ဒိး KNU ကမၤဘၣ်ဂ့ၤတၢ် ကမၤဂ့ၤဒီး တမ့ၢ်လၢပအဲၣ်ဒိး KNU န့ၣ် အလီၤမၢ် ပဆၢသံဆၢမၤ လီၤပှၤ သူၣ်ထီၣ်က့ၤကီၢ်သူလ့ၤပဒိၣ်ပှၤတၢ်ပၢတၢ်ပြးတၢ်သိၣ်တၢ်သီ ပအဲၣ်ဒိးလၢပာ်ဖှိၣ်မၤသကိးတၢ် တဖုဒီးတဖုနသူၣ်ထီၣ်တၢ်မ့ၢ်တၢ်တီယါန့ၣ်လီၤ. နာ်က့ဒီးခီဖျိလၢ KNU အဒိၣ်ကတၢၢ်အဃိဒီးတမၤတၢ်အဃိန့ၣ်ဒီး ပကဲကီၢ်သူလ့ၤ ပကဲဝဲဒၣ် KNU အဖိလံၤလၢပျၢၤစ့ၢ်ကီး, အဃိန့ၣ်ဒီး တၢ်ဝဲအံၤဒီး ပဘၣ် ပမ့ၢ်တတဲဘၣ်ဒီး အလီၤဂာ် ပမ့ၢ်ကမျၢၢ်တဖုလၢ ဂၤလၢပတသူၣ်ဆးသးဆးဘၣ်, ခီဖျိဒီး ပတအဲၣ်ဒိးကဲကမျၢၢ်လၢအီပီလၢၤဘၣ်မး, ပအိၣ်ဘၣ်လၢထံသဘျ့ကီၢ်သဘျ့လၢအဃိဒီး ပသ့ၣ်ညါထံဖိကီၢ်ဖိကမျၢၢ်တၢ်ခွဲးတၢ်ယာ်, ပထံကီၢ်တဘ့ၣ်လၢအလဲၤထီၣ်လဲၤထီန့ၣ်ဒီး တမ့ၢ်လၢခိၣ်နၢ်ဂ့ၤလဲၣ်သ့ ခီဖျိလၢထံဖိကီၢ်ဖိကမျၢၢ်သ့ၣ်တဖၣ်ဂ့ၤ, အိၣ်ဒီးတၢ်သူၣ်ဆးသးဆးအဃိန့ၣ်ဒီး ထံကီၢ်န့ၣ်လဲၤထီၣ်လဲၤထီလီၤ. ဝံၤဘျီန့ၣ်ဒီး ကဲ, မ့မ့ၢ်လၢတၢ်ဂ့ၢ်တခါအံၤန့ၣ်ဒီး ခီဖျိတၢ်ခဲလၢာ်ခဲဆ့န့ၣ်ဒီး အဝဲန့ၣ် ပတပာ်ဒ့ၣ်ပာ်ကမၣ်သုးဖိဘၣ်, သုးဖိန့ၣ်ဒီး တဲနၤတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ခံဒီးတၢ်သူၣ်ဆးသးဆးတအိၣ်ဘၣ်, သၢအဝဲန့ၢ်ဘၣ်ဒီးအမိၢ်အပၢ်လၢတၢ်သိၣ်ကမၣ်သီကမၣ်အဃိန့ၣ်ဒီး တၢ်ခဲလၢာ်န့ၣ်ဒီး လဲၤဝဲဒၣ်ဆူ တၢ်တဂိာ်တသီၣ် လဲၤဆူတၢ်တဂိာ်တသီၣ်အပူၤန့ၣ် ပမ့ၢ်တဲတၢ်ကတိၤလၢာ်န့ၣ် အကဲထီၣ်သးဒ်န့ၣ်သ့လီၤ. ယဲယထံၣ်လၢအဃိန့ၣ်ဒီး ခီဖျိဒီး တၢ်မၤဝဲန့ၣ်ဒီး ပမ့ၢ်တဲလၢ ပဒုးပယီၤဒီး ပမၤလီၤဂာ်ပယီၤန့ၣ်ဒီး တၢ်နသ့ၣ်ညါလံ KNU အတလီၢ်ကီကီၢ်သူလ့ၤဘၣ်အဃိန့ၣ်ဒီး KNU န့ၣ် အမ့ၢ်တၢ်မနုၤလဲၣ်, အလီၢ်ကီတၢ်မနုၤလဲၣ်, ဒီးအမၤတၢ်မနုၤလဲၣ်. အဃိဒီးပတအဲၣ်ဒိးလၢ ပထိၣ်သတြီၤလၢပှၤကညီဒီးပယီၤလၢၤဘၣ်. အဃိဒီး ဆီလံာ်ဆီခံန့ၣ် တကိးဃီလီၤ. အဃိန့ၣ်န့ၣ် ယအဲၣ်ဒိးတဲဘၣ်ကဲထဲထဲမး. အဃိန့ၣ်ဒီး လၢယတဲထဲထဲအဃိန့ၣ်ဒီး ယဆိကမိၣ်သးနၤနာ်က့ဒီး နကနၢ်ပၢၢ်ဒီဒိၣ်လီၤ. အဃိန့ၣ်ဒီး ယအဲၣ်ဒိးလၢ တၢ်ဂ့ၢ်ဝဲအံၤနီၤ အဝဲဒၣ်ဒ်သိးပပှၤကညီဖိ ပတၢ်ကူၣ်ဘၣ်ကူၣ်သ့တအိၣ်ဘၣ် ပတၢ်သ့ၣ်ညါသးဆးတအိၣ်ဘၣ် လၢ KNU နကတဲပၠးန့ၢ်ပှၤလၢ KNU ဒ်နနၢ်ပၢၢ်စ့ၢ်ကီး လၢဘၣ်ထွဲဒီးတၢ်ဂ့ၢ်တခါအံၤန့ၣ်ဒီး သုးမုၢ်သံၣ်ဘိ အတၢ်ဂံၢ်ဆံးဘါစၢ်န့ၣ်ဒီး မ့ၢ်နအဲၣ်ဒိး ဟ့ၣ်ဂံၢ်ဘါဒ်သိးခါဆူညါမၤဘၣ်ဘှီဘၣ်သကိးကသ့န့ၣ်ဒီး မ့ၢ်ပဟ့ၣ်လီၤတၢ်ဆၢကတီၢ်လၢနစုပူၤတစဲးဖိမး မ့ၢ်တၢ်ဘျုး မ့ၢ်တၢ်ဘျုးလီၤ. ဒီးနတဲယပှၤဘၣ်ဃးလၢ KNU အတၢ်ဂ့ၢ်တၢ်ကျိၤဒီး ယက့ၤကွၢ်က့ၤဒၣ်လၢ VOK အတၢ်ကစီၣ်သန့အီၤန့ၣ် ယအဲၣ်ဒိးတဲဒ်အံၤ ယအဲၣ်ဒိးတဲဒ်လဲၣ်န့ၣ် ယအဲၣ်ဒိးတဲထံဖိကီၢ်ဖိလၢအအိၣ်လၢထံဆၢကီၢ်ဆၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, လၢသ့ၣ်ခိၣ်ထံးလၢဝၣ်ခိၣ်ထံးမ့ၢ်ဂ့ၤ, လၢခူလၢဝ့ၢ်မ့ၢ်ဂ့ၤ, လၢကစၢၢ်ကလိမ့ၢ်ဂ့ၤ, အဆၢကတီၢ်ဘၣ်လံ, အထီဘိတၢ်ကတိၤတဖျၢၣ်ဒီး ယတဲထီဘိလၢ media လီၤ. ပှၤသးပှၢ်လၢဆွံၣ်ပိာ်ဆူၣ်လၢအကစၢ်, ဆွံၣ်မီၤဆူၣ်လၢအကစၢ် အဃိသတးန့ၣ်ဒီး တၢ်လၢပအိၣ်လၢကစၢၢ်ခိၣ်လိကျါဒံး အပူၤကွံာ်ပစံးလၢခိၣ်ခိၣ် ပစံးလၢ 24 ဖဲတၢ်လီၣ်ဖးန့ၣ်ဒီး ပလဲၤစံးဘၣ်လၢ ဒ်သိးကီၢ်ပှၢ်ဒၢဒီး ပိာ်ကွဲးဒၢ ဘီလိၣ်ဒၢ တံၢ်သူဒၢ တၢ်လီၢ်တတီၤတတီၤ ပသဝီလွံၢ်ဖျၢၣ်ယဲၢ်ဖျၢၣ်ဖျၢၣ်လၢဆံးပီလိာ်သး ကိးဝဲဒၣ်သးဆွံၣ်မီၤကဲ တၢ်လၢဆွံၣ်မီၤကဲန့ၣ် စံးလီၤန့ၣ် နၢဃိလီၤ. မ့ၢ်အကလုၢ်မ့ၢ်သီၣ်န့ၣ် အါတက့ၢ်မၤန့ၢ်တၢ်လီၤ. အဃိသတးန့ၣ်ဒီး တၢ်လၢဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ်န့ၣ် အဃိသတးန့ၣ်ဒီး ပှၤ ဆွံၣ်န့ၣ် ခုဖဲလဲၣ်ခုခုန့ၣ် တုၤလၢအလီၤဃီသွါန့ၣ် အကစၢ်လီၤပိာ်အခံလီၤ. အကစၢ်လီၤပိာ်အခံအဃိသတးန့ၣ် အန့ၣ်ဒီး အကစၢ်ဘၣ်ကိးကၢ ကၢ ကၢန့ၣ်ဒီး အဝဲန့ၣ်ဒီး လူၤတၢ်ဒီး နၢ်ဟူဒီးအကစၢ်လုၢ်ဒီး သ့ၣ်ညါဝဲအကစၢ်န့ၣ်ပိာ်အခံန့ၣ်ဒီး အဝဲလူၤတၢ်နံၤဒီး ပတဲလဲၣ် လူၤတၢ်ချုးဘျီဒီး တၢ်တုၤလၢတၢ်ထၢၣ်အီၤဘျီဒီး တၢ်ဖိတၢ်လံၤထၢၣ်ဃာ်အီၤဘျီဒီး အကစၢ်လူၤချုးအခံဘျီ လဲၤမၤသံဝဲဆၣ်ဖိကီၢ်ဖိ ဘျီန့ၣ်ဒီး ပှၤကိးလၢဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ် ဒ်သိးလၢနတဲမ့ၢ်ကန့ၣ် အဒံးကးလၢထံဖိကီၢ်ဖိ ခဲအံၤန့ၣ် တၢ်ပၢၢ်ဆၢ 76 နံၣ်န့ၣ် ပှၤဟ့ၣ်လီၤပှၤဖိမုၣ်ပှၤဖိခွါ ပှၤဟ့ၣ်လီၤလံ, ပှၤဟ့ၣ်လီၤတၢ်ခိတၢ်သွဲ ပှၤဟ့ၣ်လီၤလံ. နာ်က့န့ၣ် ပပှၤကလုာ်ထံဖိကီၢ်ဖိန့ၣ် န့ၢ်ဘၣ်တၢ်မုာ်တၢ်ခုၣ်လံဧါ. တန့ၢ်ဘၣ်ဒံးတၢ်မုာ်တၢ်ခုၣ်ဘၣ်. အိၣ်ဒံးဒၣ်လၢတၢ်ကီတၢ်ခဲတၢ်ဖှီၣ်တၢ်ယာ်လီၤ. ပှၤမ့ၢ်ကးန့ၢ်အကီၢ်ဒီး ပှၤလံၣ်န့ၢ်အီၤဒီးပိာ်ပှၤခံ, ပယီၤလံၣ်အီၤပိာ်ပယီၤခံ, ခိၣ်နၢ်လံၣ်အီၤဒီးပိာ်ခိၣ်နၢ်ခံ, ခိၣ်နၢ်မ့ၢ်မၤပျံၤအီၤဒီးဘၣ်ပျံၤဝဲ, ဒုၣ်ဒါမ့ၢ်မၤပျံၤအီၤ ပယီၤမၤပျံၤအီၤဒီးဘၣ်ပျံၤဝဲ, ပပျံၤဒၣ်ကတၢၢ်ဒိၣ်ကတၢၢ်ဒိၣ်ထံဖိကီၢ်ဖိန့ၣ်. အဃိသတးန့ၣ်ဒီး တဘျီညါအံၤန့ၣ် တမ့ၢ်လၢတၢ်ပျံၤဆၢကတီၢ်လၢၤဘၣ်. ဒ်သိး ဝံတဘိၣ်မူတဲ ဃဲးနၢက့ၤဒၣ်ဃဲးနီၣ်ဘှဲၣ် ဘီကနၢက့ၤဒၣ်ဘီထးလူ, ဃဲးနီၣ်ဘှဲၣ်ယိၤဒီးဆူမူလီၤလၢစီၤပၤဝ့ၢ်ကလူး. အဃိသတးန့ၣ်ဒီး ပအဲၣ်ဒိးတဲလၢထံဖိကီၢ်ဖိန့ၣ် ကဲလၢငတိငါအါတဂ့ၤ, ကဲလၢပှၤကအုအတၢ်ပျံၤတဂ့ၤ. ဒီးသုပှၤကလုာ်အိၣ်လၢတၢ်ပူၤအိၣ်လၢတၢ်ချၢ, ပှၤမ့ၢ်မၤသုဒီးအိၣ်ဒီးဘုအိၣ်ဒီးတံၢ်, တၢ်လၢထံကျိလၢအယွၤလီၤန့ၣ် အကွၢ်ခံအိၣ်, ပှၤကညီတဂၤန့ၣ် အပိာ်ဃဲဒၣ်လဲာ် အဆၢခိၣ်ဒၣ်လဲာ်ဒီး အဆွေမျိုးအမုၢ်အဖါတံၢ်အိၣ်ဒံး, အမိၢ်ပၢ်မ့ၢ်တအိၣ်န့ၣ် တၢ်လၢပှၤမိၢ်ပှၤပၢ်တအိၣ်န့ၣ် ပှၤကိးလၢပိာ်ဃဲဆၢခိၣ်, မ့မ့ၢ်ကိးလၢပိာ်ဃဲန့ၣ် အမိၢ်အိၣ်ဒံး မ့တမ့ၢ်အပၢ်အိၣ်ဒံး အန့ၣ်ပှၤကိးလၢပိာ်ဃဲ, မ့မ့ၢ်လၢပိာ်ဃဲဆၢခိၣ်န့ၣ်န့ၣ် အန့ၣ်အမိၢ်တအိၣ်ပၢ်တအိၣ်, ပိာ်ဃဲဆၢခိၣ်လၢအနူၢ်တအိၣ်ထံတအိၣ်န့ၣ်ဒီး ကတိၤန့ၣ်ကန့ၣ် မုၢ်အဖါတံၢ်တအိၣ်လၢၤက့ၤဘၣ် ပုၢ်ဝဲၢ်တအိၣ်လၢၤက့ၤဘၣ် အန့ၣ် ပိာ်ဃဲဆၢခိၣ်လၢအနူၢ်တအိၣ်ထံတအိၣ်, အဃိသတးန့ၣ်ဒီး ပတမ့ၢ်ပိာ်ဃဲဆၢခိၣ်ဘၣ်, ပတမ့ၢ်ပှၤလၢအနူၢ်တအိၣ်ထံတအိၣ်တမ့ၢ်ဘၣ်. ပကဲပှၤတကလုာ်ဖးဒိၣ်, ထံဖိကီၢ်ဖိဆၢကတီၢ်ဘၣ်လံ, ပ KNU အတၢ်မၤအံၤ တမ့ၢ်လၢအလီၢ်ကီထံလီၢ်ကီကီၢ်ဘၣ်န့ၣ် အဖျါကဲၤတြူလၢ်လီၤ. ဒီးတမ့ၢ်စ့ၢ်ကီးအကမၤဝဲ federal, အကမၤန့ၢ် federal, ကမၤန့ၢ်, ကမၤဝဲဒၣ်ဒုၣ်ဒါ federal န့ၣ်, တမ့ၢ်လၢယတဲဆါယခိၣ်ယနၢ်ဘၣ်. စးထီၣ်လၢ ဖုယီၢ်နံၣ် ကွဲၤထူဝ့ ရီယီၢ်ခ့ၣ် အီၣ်မီၣ်အ့ တၢ်ဒိၣ်မူတီနံယၤ အဲၣ်နၤန့ၣ် အသံလၢာ်ကၠီန့ၣ် အ federal တန့ၢ်ဘၣ်, အ federal တန့ၢ်ဘၣ်. လၢာ်ကၠီလ့ၣ်က့ၤဟဲလိာ်ဒီး လီၤလၢအဖိလံၤသးပှၢ်သံန့ၣ် federal တန့ၢ်ဘၣ်. ဘၣ်ဆၣ်နာ်က့န့ၣ် တမ့ၢ်လၢအကမၤန့ၢ် federal ဘၣ်. ဒီးအဂဲၤလိာ်တၢ်န့ၣ် မ့ၢ်ဒ်သိးလၢကအီၣ်ဟီၣ်ခိၣ်ပံာ်အဂီၢ်လီၤ. လၢအစိၤဝဲအံၤလီၤ. အဃိန့ၣ် ကမၤဝဲဒၣ်လၢအစိၤအံၤ ဒီးကမၤအီၣ်ဟီၣ်ခိၣ်ကပံာ်ဒီးကဒိၣ်ထီၣ်ထီထီၣ်ဝဲဒီး ဒီးကဒိၣ်စိလၢ ထံဖိကီၢ်ဖိဖီခိၣ် ကဒိၣ်စိလၢသုးမုၢ်သံၣ်ဘိဖီခိၣ် သုးမုၢ်သံၣ်ဘိမၤမ့ၢ်တလိၣ်ဒီးဖီၣ်ဃံးဖီၣ်ဃီဝဲ ဒီး မၤဝဲကန့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးတဲလၢထံဖိကီၢ်ဖိဧၢ, ဘၣ်လံဆၢကတီၢ်ဘၣ်လံ ဂဲၤဆၢထၢၣ်တခီ, သုအိၣ်လၢတၢ်လီၢ်ဖဲလဲၣ်ထဲလဲၣ်န့ၣ်ဒီး မ်သုနၢ်အိၣ်ဒီးနၢ်ဟူတၢ်, သုမဲာ်အိၣ်ဒီးကွၢ်တၢ်, သးအိၣ်ဒီးဆိကမိၣ်သကိး အဆၢကတီၢ်ဘၣ်လံ. အဝဲန့ၣ်တခါ, ဘၣ်မနုၤအဃိသတးလဲၣ်န့ၣ် တမ့ၢ်ပှၤမၤန့ၢ်သု federal ဘၣ်. Federal န့ၣ်န့ၣ် တမ့ၢ်လၢအကဲထီၣ်လိၣ်ထီၣ်ဘၣ်. ကဲထီၣ်ဝဲတန့ၢ်ဘၣ်. သုးမီၤစိရိၤကတူၢ်လိာ်န့ၢ်အီၤ federal ကကီ ကမၤန့ၢ်အီၤတၢ်မုာ်တၢ်ခုၣ်န့ၣ် တၢ်လၢဒုၣ်ဒါန့ၣ် နသ့ၣ်ညါအတၢလီၤ. ဖဲအတၢ်ဂံၢ်တၢ်ဘါမ့ၢ်စၢ်လီၤန့ၣ် အဝဲဂုာ်ကျဲးစၢး ဟံးတၢ်ဂံၢ်တၢ်ဘါန့ၣ်ဒီး မၤလီၤကတြူာ်ဝဲဒၣ်ကလုာ်ဒူၣ်ဖိလီၤ. ဒီးတကးဒံးဘၣ်အမဲာ်ညါန့ၣ်ဒီး တၢ်လၢ အီၣ်ဆၣ်စူၣ်ကၠံၣ်န့ၣ် တဲဝဲလံ, မ့မ့ၢ်တဲယသးဂၤ သးမ့ၢ်ဘၣ်ဟံၣ်အကီၢ်တက့တခီန့ၣ် သးဟံၣ်ကဲ ပှၤပူထီၣ်သးအဆိကတၢၢ်န့ၣ် ပှၤကညီအဃိသတးန့ၣ်ဒီး မ့ၢ်ပှၤကညီန့ၣ် ထဲထံမူတြီလၢ်တက့န့ၣ် သးဟံၣ်ယီၤအခီပညီသးလီၤတကဲဘၣ်. အဝဲန့ၣ် တချုးလၢအသ့အနၢ်န့ၣ် မ့ၢ်အီၤလဲၤညံလိာ်သးဒီး အီၣ်ဆၣ်စူၣ်ကၠံၣ်ဝံၤလီၤတံၢ်လီၤဆဲးလံ. ကသ့အနၢ်န့ၣ် မ့ၢ်တၢ်ပျုၤန့ၣ် ကသ့ဝဲန့ၣ်ဒီး KNU န့ၣ် ဂီၤနံၤဝဲလၢၢ်ဃိာ်ဝံၤလံဒီး ဂီၤလၢၢ်ဃိာ်စံးတၢ်န့ၣ် ဒုးအိၣ်ထီၣ်န့ၢ်အမုၢ်ကျိၤဝဲၤကွာ် ဟ့ၣ်ပျးဝဲလၢဟံၣ်ဝဲလၢကျိၣ်လၢစ့ဘျီန့ၣ် လၢအဂီၢ်န့ၣ်ကလၢၢ်ဃိာ် ဘျီကဟုပှာ်လီၤန့ၣ်ဒီး ကသ့ၣ်ညါလၢကသ့အနၢ်န့ၣ် အပှၤကတလးလီၤန့ၣ် ဘံဃာ်ဝဲအခိၣ်သ့ၣ် တၢ်လၢပှၤန့ၣ် ပှၤဘံဃာ်အခိၣ်သ့ၣ်, ပှၤဘံအခိၣ်သ့ၣ်ဝံၤမး ပှၤသံအမိၢ်ပှၢ် ဟုဝဲတထံၣ်န့ၣ်ဖျိးလီၤတလံဖးန့ၣ်ဧါ, အလၢအခံကတၢၢ်န့ၣ်ဒီး အထုးဖီၣ်က့ၤလၢအခိၣ်သ့ၣ် ယူၢ်က့ၤအပြဲးလီၤနၤ ခီကွၢ် တၢ်ကတၢၢ်ကတၢၢ်န့ၣ် ကနၣ်မတၤလဲၣ် ပကွၢ်ကလုာ်ထံဖိကီၢ်ဖိလီၤ. ခိၣ်နၢ်ဆၢန့ၣ်ဒီး အဂီၢ်ဘၣ်န့ၣ် စံၣ်ဝဲလၢပှၤထံပှၤကီၢ် ကျိၣ်အိၣ်စ့အိၣ်ဘျီန့ၣ် အိၣ်လၢယိၤကီၢ်အိၣ်လၢသွံကီၢ်လီၤန့ၣ် သုးဖိသံၣ်ဖိဒီးနး ထံဖိကီၢ်ဖိဒီးနး, အဃိဒီးယအဲၣ်ဒိးတဲ ထံဖိကီၢ်ဖိ ပာ်မဲာ်ဘျီၣ်မူသုဒီး သုကလီၤ သုကပိာ်ပာ်မဲာ်ဘျီၣ်ခံဂၤ, အဃိသတးန့ၣ်ဒီး ပာ်မဲာ်ဘျီၣ်မူ ပာ်မဲာ်ဘျီၣ်လီၤတဲာ်လီၤဘျီ, အဃိသတး သုးဖိသံၣ်ဖိလၢအဒုးတၢ်သ့ၣ်တဖၣ်နာ်က့န့ၣ်ဒီး မ့ၢ်သုကဒုးလီၤလၢသုပှၤကလုာ်အဂီၢ် သုတကိးလၢအသံတ့ၢ်သ့ၣ်တဖၣ်န့ၣ် တနံၤနံၤဒီးမၤထူရၤ မၤထူရၤ မ့မ့ၢ်မၤထူရၤလၢ အမ့ၢ်အတီ မၤထူရၤလၢအအိၣ်ဒီးအသွံၣ်ထံ လီၤလၢဂီၤကၠီၣ်လၢန့ၣ် ကိညၣ်ခဲန့ၣ် ခိၣ်နၢ်လၢ ခဲအံၤတနီၤန့ၣ် အကမၤန့ၢ်သုမၤထူရၤယၣ်ဒုၣ်အတူၢ်လီၤ. ဒ်သိးပတဲ ပှၤဟူ ပှၤလ့ပျၢၤလ့ညါန့ၣ်ဒီး ထုးထီၣ်ဝဲ ပှၤကၠိၣ်တဖုတၢၢ်ဝဲလၢတၢ်ချၢလီၤဒီး မၢပှၤဟူယၣ်ဒုၣ်ဖုယါန့ၣ် သုက ခိၣ်နၢ်ခဲအံၤန့ၣ် ကမၢဒၣ်သုမၤ မၤထူရၤတူၢ်ဒီး လၢာ်ထီၣ်န့ၢ်မၤထူရၤတၢၢ်လၢယၣ်ဒုၣ်တူၢ်လီၤ. အဃိန့ၣ်ဒီးဘၣ်ဆိကမိၣ်က့ၤ, အဃိသတးန့ၣ် သုတဆိကမိၣ်လၢၤနီတဘျီ ပမ့ၢ်ဟူအီၤန့ၣ် ပှၤတဲလၢပှၤတဲနါစ့ၢ်တဲနါစိၤလီၤ. အဃိသတးန့ၣ်ဒီး တမ့ၢ်ပှၤတဲနါစိၤတၢ်ဘၣ် ဆၢကတီၢ်ဘၣ်လံ. ပှၤသးပှၢ်တဲဝဲတၢ်ကံၢ်လၢအသိအီၣ်ဝဲဧၢ, တၢ်ကံၢ်လၢအဂီၢ်အီၣ်ဝဲ, တၢ်ကအီၣ်နၤအီၣ်ဝဲဧၢ, တၢ်ကအီနၤအီၣ်ဝဲဧၢ. အဃိသတးန့ၣ် ပှၤသးပှၢ်တဲဒၣ် မုၢ်ဂ့ၤကၠီဘီနၤဒုဒု, မုၢ်အကၠီဘီနၤတချုးဘၣ်, ကၠီဘီမီၢ်နၤလၢမုၢ်ဂ့ၤ, မုၢ်အကၠီဘီနၤတသ့ဘၣ်. ဖုတကဲဟီၣ်ဘၣ်ဒဲးန့ၣ် ဟီၣ်ဘၣ်လၢသးသမူဒံးလီၤ. ပဝဲပတဲသု ပတဲသုလၢသု မဲာ်မူသးဝးဒံးလီၤ, ပမဲာ်မူသးဝးဒံးက့ၤလီၤ. ဖဲဆၢကတီၢ် မဲာ်မ့ၢ်တမူသးမ့ၢ်တဝးလီၤ ပတဲနာ်က့န့ၣ် တမ့ၢ်တၢ်ညီလၢၤဘၣ်. အဃိသတးပအဲၣ်ဒိးတဲ ထံဖိကီၢ်ဖိကမျၢၢ်ခဲလၢာ် သုးမုၢ်သံၣ်ဘိလၢအဒုးတၢ်သ့ၣ်တဖၣ်န့ၣ် ခိၣ်နၢ်လၢအဆ့ၣ်နီၤလၢလီၢ်ခၢၣ်သးခဲအံၤတနီၤ ဒ်သိးပဖုသရိၣ်မ့ၢ်ခိၣ်ကျၢၢ် ဖုဘီတဲဝဲဒၣ်လၢ ဆၢကတီၢ်ဘၣ်လံ တၢ်ပူၤဂ့ၤတၢ်ချၢထံဖိကီၢ်ဖိ ပမ့ၢ်ပှၤအရ့ဒိၣ်ကိးဂၤဒဲးလၢထံဂီၢ်ကီၢ်ဂီၢ်. အဃိသတးန့ၣ် တၢ်ရ့ဒိၣ်ထံဖိကီၢ်ဖိတဲဒၣ်လၢ KNU ခိၣ်နၢ်တၢ်တဖၢနုာ်လၢအနၢ်ပူၤ တပာ်ထံဖိကီၢ်ဖိလၢတၢ်ပူၤတၢ်ချၢ တပာ်တၢ်နီတမံၤ, ကီၢ်ချၢ ကီၢ်ပူၤလၢအဟူးဒီးတဘူၣ်လၢ နကွၢ်လၢယတခွါတသးက့ၤမးက ပတဲပှၤမၤသံလိာ်သးလၢသုးက့ယဲၢ်, နကတဲတခီပှၤဘၣ်ဟးကွၢ်ဟုၣ်ကျဲ ဒ်သိးတလီၤဆီပတဲဒၣ်ဒီး ပှၤကညီလၢပသံၣ် မ့ၢ်တဲအဆွံၣ်မီၤလီၤလီၤ တဲ မ့ၢ်ဒုၣ်ဒါဟဲ ဟဲဘၣ်ဖုဟံၣ်ခီၣ်ထံးဧါ, တူၢ်လိာ်တဲာ်ဝ့ၢ်ဖိ တဲယကိးဂ့ၤနၤခဲ တူၢ်လိာ်တဲာ်ဖိပျူ ဒီးတၢ်တလီၤဆီလိာ်သးခံဒုတဒုဃီလဲၣ်. ပှၤကညီဒီးက့ၤလၢထံလီၢ်ကီၢ်ပူၤ ပကတဲန့ၣ်ကီးတၢ်ဂ့ၢ်တၢ်ကျိၤ ပဘၣ်တဲဘၣ်လဲၤကွၢ်ဟုၣ်ပၠးလၢကျဲစၢၤခိၣ်ဒံး, ဘၣ်ပျံၤလၢခိၣ်နၢ်မၤသံအီၤ ဘၣ်ပျံၤလၢ ကီၢ်ပယီၤပူၤလၢပသံၣ်တၢ် ပတဲဒၣ်ပှၤတၢ်က့ဆူၣ်မီၤတၢ်အူလီၤ, တဲယကမၤလီၤတဲာ်ဆိဖိမ့ၢ်ဒုၣ်ဒါဟဲဘၣ်ဖုဧါ. အဃိသတးန့ၣ်ဒီး တၢ် တၢ်တလီၤဆီလိာ်သးဘၣ်. အဃိသတးန့ၣ်ဒီး သုဖီၣ်တၢ်စုကဝဲၤဒီးပှၤကိးသုလၢ သုကမၤန့ၢ်ထံမၤန့ၢ်ကီၢ် သုဟုတဂၤဒီး အကတၢၢ်ကတၢၢ်ဒီး သုမိၢ်သုပၢ်ကဘၣ်တဲလီၤတၢ်ဘၣ်ပျံၤဘၣ်ဖုးန့ၣ် သုဒီသဒၢမတၤလဲၣ်န့ၣ် ဒီးသုကမၤန့ၢ်ထံမၤန့ၢ်ကီၢ်န့ၣ် သုမုၢ်သံၣ်ဘိန့ၣ် ကြၢးဆိကမိၣ်ဝဲ တၢ်တခါန့ၣ် ယအဲၣ်ဒိးတဲဒ်န့ၣ်မး ယၤတဂၤယတၢ်ကွၢ်န့ၣ် ယတၢ်ကွၢ်တၢ်ကနၣ်တၢ်ပဲာ်ထံနီၤဖး တၢ်ဒ်တခါ မ့ၢ် တၢ်ဘျုးဒိၣ်မးလီၤ လၢပှဲၤဒိၣ်မးန့ၣ်လီၤ. ဒီးအဝဲ ပကဟဲက့ၤကဒါတၢ်သံကွၢ်တထံၣ်လၢ နထံၣ်ဒ်လဲၣ် သုးဖိလၢပှၤဖီၣ်န့ၢ်အီၤသ့ၣ်တဖၣ် ပနၢ်ဟူလၢပှၤမၤဒၢးအီၤက့ၤ ဒီးပနၢ်ဟူတုၤလၢ ပှၤမၤသံလံအမ့ၢ်တမ့ၢ် အဝဲတၢ်အိၣ်ကစီၣ်တဟူထီၣ်အိၣ် အမျိုးမျိုးလံ ကလုာ်ကလုာ် အဃိန့ၣ်ဒီး ပနၢ်ဟူလၢပှၤကရဲၣ်ကျဲၤလၢအဝဲသ့ၣ်ကဟဲက့ၤဘၣ်က့ၤက့ၤ ဒီးနဆိကမိၣ်လၢပှၤတဖုအံၤန့ၣ်ဒီး ကဆှၢက့ၤဝဲဒၣ် ကီၢ်သူလ့ၤသုးမုၢ်ဒိၣ်ဆူ ကီၢ်သူလ့ၤအဝဲၤလီၢ်ခိၣ်သ့ၣ်ဧါ, တၢ်တခါန့ၣ် တၢ်သံကွၢ်တထံၣ်အီၤန့ၣ် နအဲၣ်ဒိးတဲအဂ့ၢ်ဒ်လဲၣ်. ယဲယအဲၣ်ဒိးတဲတၢတခါ, တၢတခါယအဲၣ်ဒိးတဲပဖုသရိာ်မဲခိၣ်ကျၢၢ်ခံဘီကၠီၣ်ဟဲ, ပဖုသရိာ်မဲခိၣ်ကျၢၢ် သုးခိၣ်ကျၢၢ်ခံဘီကၠီၣ်ဟဲန့ၣ်ဒီး မ့ၢ်စ့ၢ်ကီးပှၤတဂၤလၢကုၢ်ထီၣ်ကစၢၢ်ကလိအိၣ်ဖျဲၣ်လၢ ပတဲလဲၣ် သုးက့တဘ့ၣ်ဃီဒီးပှၤ ဒီးမ့ၢ်ဝဲဒၣ်ကရိၣ်ဘၣ်သ့ၣ်သ့ၣ်ကရိၣ်တဘ့ၣ်ဃီဒီးပှၤလီၤ. တၢ်ဝဲတဒါဒၢလီၤဒုဒီး အဃိသတးန့ၣ်ဒီး အဝဲမ့ၢ်ခိၣ်နၢ်တဂၤလၢဘၣ်တၢ်ပာ်လုၢ်ပာ်ပှ့ၤအီၤလၢထံဖိကီၢ်ဖိလၢတၢ်ပူၤဒီးတၢ်ချၢတကးဒံးဘၣ် လၢထူလၢယွၤကပာ်လုၢ်ပာ်ပှ့ၤအီၤလီၤ. အဃိသတးန့ၣ်ဒီး အဝဲအကလုၢ်အီၤဒုတဲဝဲ နမ့ၢ်ကွၢ်လၢ media ဒု သီၣ်ဝဲဒၣ် ဆၢဟ့ၣ်ဝဲဒၣ်ထံဖိကီၢ်ဖိတၢ်ခွဲးတၢ်ယာ်လၢ တၢ်ဆၢကတီၢ်ခဲအံၤန့ၣ် ထံဖိကီၢ်ဖိန့ၣ် တဘၣ်ကဲလၢပှၤအုၣ်အီၣ်တၢ်ပျဲၢ် တၢ်မ့ၢ်တဘၣ်န့ၣ်တဲတဘၣ်ဘၣ် တၢ်မ့ၢ်ဘၣ်န့ၣ်တဲဘၣ် ဆၢကတီၢ်ဘၣ်လံတဘၣ်ပျံၤလၢၤတၢ်တဂ့ၤ. အဃိသတးန့ၣ်ဒီး ပကဲခိၣ်နၢ်ဒီး ပကမၤတၢ်လၢပပှၤဒီကလုာ်အဂီၢ် ပထံဖိကီၢ်ဖိဘၣ်ပျံၤပှၤအဘျုးတအိၣ်ဘၣ် ဒီးအမ့ၢ်လီၤ. အဃိသတးန့ၣ်ဒီး ယဆိကမိၣ်လၢတၢ်ဖီၣ်ဝဲဒၣ် KTLA ကီၢ်သူလ့ၤ အဖိမုၣ်ဖိခွါအံၤ ဖီၣ်ဝဲတုၤလၢအဖိမါ ဖီၣ်ဝဲတုၤလၢအလဲၤမၤအီၣ်ဘုခ့ကျီန့ၣ် ပှၤဂၤ 30 ဘျဲၣ်. အဃိသတးန့ၣ်ဒီး ပှၤဖီၣ်တၢ်န့ၣ်ဒီး အစးထီၣ်ခီၣ်ထံးန့ၣ် ပှၤကိးဖးခွံ ဖးခွံ. အဃိသတးန့ၣ်ဒီး ပှၤလဲၤဖီၣ်တၢ်န့ၣ်ဖးခွံ ဒီးပှၤနဲၣ်လီၤတၢ်န့ၣ် ကဘၣ်မ့ၢ် KNU လီၤ. KNU ခိၣ်နၢ်တနီၤလီၤ. အဃိသတးန့ၣ်ဒီး အဝဲမ့ၢ်ဝဲသုးရိၣ်မဲခိၣ်ကျၢၢ်ခံဒီး ဒီး တဲသးလီကီ ထံသးလီကီ ကီၢ်သးကပၢတၢ်ပြးတၢ် ဘီဟံၣ် ဒါဟံၣ် မိၢ်ပၢ်လီၢ်ဖဲ ဖံဖုလီၢ်ဖဲ လံာ်ပှီၢ်လီၢ်ဖဲအံၤဒီး ယကမၤန့ၢ်တၢ်ပၢၢ်ဆၢလၢယစိၤလီၤဒီး ယကတအဲၣ်ဒိးဟ့ၣ်သါယဖိမုၣ်ဖိခွါတၢ်ဆွံတၢ်မဲတၢ်သံတၢ်ပှၢ်တၢ်ဟီၣ်တၢ်ယၢၤတၢ်သူၣ်လီၤလူညၣ်လီၤတဲာ်ဘၣ်ဒီး ဒီးအခ့အပှၤလၢ KNU ကျါဟီဒီး ဟးဖီၣ်လိာ်သးကၢလိာ်သးအီၣ်လိာ်သးအီလိာ်သးဒီး ဒီးအဝဲကလုၢ်သီၣ်လၢၤဘျီမ့ၢ် ပအဲၣ်ဒိးတဲမ့ၢ် အဝဲမ့ၢ်က့ၤ အစိကမီၤတအိၣ်ဘၣ်ဟီဧါမ့ၢ် မ့ၢ်အတနၢ်ဟူဝဲဘၣ်ဟီဧါမ့ၢ် ဒ်လဲၣ်ဟီလဲၣ်. အဃိဒီး တၢ်တခါခါကဲမိၢ်ကဲပၢ်ဒီး မ့ၢ်သးလီကီလၢထံနံၣ်ကီၢ်နံၣ်ပၢတၢ်ပြးတၢ် ဒီးကြၢးလၢထိၣ်သီထီၣ်ကလုာ်လံမး ဒီးမ့ၢ်ပျံၤလၢ KNU ကွဲၤထူဝ့သ့ၣ် Johnny သ့ၣ် အီၣ်မီၣ်အ့ရီယၢ်ခ့ၣ်ထူအလီၢ်လၤဟီ လီၢ်လၤကျါဒၣ်ဆၣ်ကျါဒၣ် မ့ၢ်လီကီပလဲၤပှ့ၤန့ၣ် ပှၤဆါအိၣ်ဒီဒူၣ်ဒီး ပှၤဆါတၢ်လဲၤပှ့ၤအီၤညီညီဖိလီၤဒီး ထံဖိကီၢ်ဖိမ့ၢ်တီၣ်ထီၣ်ဒၣ် လီၤလၢဖိကၠိလ့ကၠိအိၣ်ဒီးလၤကပီၤဒီး နဆၢထၢၣ်လၢခိၣ်နၢ်လၢ အမၤအီၣ်ဒီးဒုၣ်ဒါတဂၤန့ၣ်ဒၣ် အခီပညီအိၣ်ဘၣ်, နသံဘျီ နမံၤဒုၣ်ဒွဲၣ်ဘၣ်တၢ်ဒုၣ်ဒွဲၣ်ဖုးဒီး အဃိသတးန့ၣ် တၢ်ယအဲၣ်ဒိးတဲတၢတထံၣ်န့ၣ် ပလိၣ်ဘၣ်လၢပဖုသရိာ်မဲခိၣ်ကျၢၢ်ခံဖုဘီန့ၣ် ကလုၢ်သီၣ်ထီၣ်က့ၤ ကညီဖိထဲန့ၣ်ဘၣ်လံ, သုလိၣ်သုသးလၢနီၢ်ကယဲၢ် တစိၤဘၣ်တစိၤတုၤလၢခဲအံၤန့ၣ် အကတၢၢ်တအိၣ်ဘၣ်. ကညီဖိန့ၣ်ကဘၣ်အ့ၣ်လိာ်သးကညီဖိလီၤ. သုဒီပုၢ်ဒီဝဲၢ်အ့ၣ်လိာ်သးန့ၣ် ပှၤလၢတၢ်ခိၣ်တၢ်ဃၢၤ ကစံးထီၣ်ပတြၢၤနၤတအိၣ်ဘၣ်. အဃိသတးန့ၣ် ယဆၢနၢ်ဟူလၢပဖုဘီ ကထိၣ်သီထီၣ်ကလုၢ် အဝဲန့ၣ်တၢ်တထံၣ် ခံထံၣ်တထံၣ်န့ၣ် ယအဲၣ်ဒိးတဲလၢပှၤဖီၣ်တၢ်န့ၣ် ပာ်ဃုာ်ဒီးသုးခိၣ်ဒးဘီ, သုးခိၣ်ဒးဘီန့ၣ် ပမ့ၢ်တဲတၢ်ကတိၤလၢာ်န့ၣ် ပအဲၣ်ဘၣ်အီၤ, ထံဖိကီၢ်ဖိအဲၣ်ဘၣ်အီၤ ဒီးမၤတၢ်န့ၣ်ဒီး ထံဖိကီၢ်ဖိသူၣ်ပိၢ်သးဝးဃုာ်ဒီးအီၤလီၤ. နာ်က့ကမ့ၢ်က့ၤခိၣ်နၢ်တဂၤလၢ ကကၠီၤထံက့ၤတၢ်ဒီး မ့ၢ်ပှၤတဂၤလၢ တူၢ်တၢ်ဖှီၣ်တၢ်ယာ်လၢ ဂၤသွံၣ်ဂၤကၠီၤဘၣ် မ့ၢ်တဲလၢတၢ်ဂဲၤလိာ်နံၤပှဲၤ အဘၢၣ်စၢၤန့ၣ် ဘၣ်ဒိဘၣ်ထံးပသ့ၣ်ညါထွဲန့ၣ်အိၣ်တဘျုးဘျီ ဒီးတသံဘၣ်ဒီးတၢ်ပာ်မူအီၤ, အဃိသတးန့ၣ်ဒီး သုတမၤတၢ်ကါန့ၣ်တဂ့ၤ, ခိၣ်နၢ်နဲၣ်လီၤတၢ်န့ၣ် မ့ၢ်တကြၢးတဘၣ်န့ၣ် တဘၣ်မၤဘၣ်. ဒီးတၢ်တခါခါန့ၣ် သုးန့ၣ်အိၣ်ဒီး မ့မ့ၢ် ပတဲလဲၣ် KNDO ဒီး ဆှၢလၢ KNDO ဝဲလီၤ. မ့မ့ၢ် KTLA ဆှၢလၢ KTLA မ့မ့ၢ် PC ဒီး ဆှၢလၢ PC မ့မ့ၢ် DKBA ဆှၢလၢ DKBA တၢ်ကရၢကရိတဖုဖု သုးမုၢ်သံၣ်ဘိတဖုဖုအိၣ်ဒီးအခိၣ်နၢ်အိၣ်ဒီးတၢ်ပၢတၢ်ပြးအိၣ်ဒီးအဒ့ဖီ သုတဟံးအနၢ် သုတဟံးပာ်ဝဲဒ်သိးမ့ၢ်အီၤလဲၣ်တဂ့ၤ. ဒုးမ့ၢ်အီၤလဲၣ်မၤ မ့ၢ်အီၤလဲၣ်တၢ်မၤအံၤတကြၢးဘၣ်. ဒီးအဝဲအသီတခါဒီးလၢ အပျဲက့ၤဝဲမ့ၢ်ဂ့ၤ တပျဲက့ၤမ့ၢ်ဂ့ၤ ဒ်န့ၣ် ယဆိကမိၣ်ဒုဒီး ယက့ၤကနၣ်လၢ သုသူပှၤလၢ ပှၤခိၣ်ပှၤနၢ်ဒ်တဲယၤလၢကပျဲဝဲ ဒီးမ့ၢ်ပျဲဝဲဒီးကဂ့ၤ, မ့ၢ်ပျဲဝဲဒီးအတၢ်အိၣ်မူအိၣ်ဂဲၤဒီးကထီထီၣ်ဂီၤ, ပှၤလၢအပျဲတၢ်ဒ်သိး သုးခိၣ်ဒးဘီန့ၣ်ဒီး ပတဲလဲၣ် ကချုးန့ၢ်ထံကချုးန့ၢ်ကီၢ် ဒီးကမၤတၢ်ဒီးကအီၣ်ဘၣ်အီဘၣ်ကပူၤဖျဲးဘျါညါ, အမ့ၢ်သးဒီးက့ၣ်နီၢ်ကီၢ်သးဒ်ဒီး ယဆိကမိၣ်ဒၣ်တၢ်တညီလၢအဂီၢ်ဘၣ်မး, ဘၣ်မနုၤလဲၣ် ပှၤဂၤပှဲၤန့ၢ် ပှၤမိၢ်ပှၤပၢ်ဆိၣ်နၤ ပှၤပုၢ်ပှၤဝဲၢ်ဆိၣ်နၤ ဒွဲၣ်န့ၢ်နဃီ ဒွဲၣ်န့ၢ်နဃီ ဃီဒီးယဆိကမိၣ် နကျဲဖျိညီလီၤမး တဂၤန့ၣ်, တၢ်ပှၤသးဝဲတဲတၢ်ဆိၣ်ဘၣ်ယံာ်တၢ်ထုဘၣ်ကဲမး, တၢ်လၢယအဲၣ်ဒိးတဲယၤန့ၣ်မး, တဲဒံးအဂၤတဲတဘၣ်လၢၤ ဘၣ်တဲအကါဒံး, မ့ၢ်ဒီးလၢပှဲၤလီၤ, တၢ်ကညီဖိ ကညီဖိဘၣ်အဲၣ်လိာ်ကွံလိာ်သး ကဒိသူၣ်ဒိသး တဒိသူၣ်ဒိသးတၢ်ဒီး ပဝဲကမျၢၢ်တၢ် ပမ့ၢ်ကွၢ်တၢ်ဒ်န့ၣ်ဒီး တၢ်မ့ၢ် ပမ့ၢ် ပဝဲ KTLA မ့ၢ်ဖီ KNU ဒီး ဝဲပတဲလီၤ, ပတတဲတသ့ဘၣ် ပတအိၣ်ဃူပှၤညီနီတဂၤဘၣ်, KTLA မ့ၢ်လဲၤဖီ KNLA ပှၤပယါဒၣ်ရဲလီၤဝဲ, ပတပျဲဘၣ်ကျဲဘၣ် ပတလီၢ်ကီပှၤကညီဖီၣ်လိာ်သးဘၣ်ဝဲန့ၣ်, မ့ၢ်ဝဲ လဲၤဖီ DKBA ဒီး ပှၤကညီနဖီ PC ဒီး ပှၤကညီနဖီ K ပယံၤဒီး ပှၤကညီ ပှၤကညီဒ်သိးသိးလီၤ တကြၢးလၢမၤလိာ်သးလၢဒ်န့ၣ်ဘၣ် အကြၢးလၢကၢဖှိၣ်လိာ်က့ၤသးဒီး မၤန့ၢ်ထံမၤန့ၢ်ကီၢ် ပၢတၢ်ပြးတၢ်တခီ, နကလဲၤမၤလၢမ့ၢ်အီၤလဲၤ အစုဒုးဖီလာ် မ့ၢ်အီၤလဲၤကိးနၤသဘိၣ်ဘၣ်ဝဲန့ၣ်, နလဲၤသူအခိၣ်ကီၢ် နသူအလံာ်ခီထံခီကီၢ် နလဲၤဒုးအီၤဒီးကိးနၤသဘိၣ်တမျၢ်ဒီးဘၣ်န့ၣ်, အတဘၣ် တဘၣ်ဝဲ ဝဲနဟဲအိၣ်ဖဲပနံၣ်ခိၣ်ဂီၤလၢ အမဲရကၤ ပနံၣ်စ့ၢ်တစ့ၢ်လၢအမဲရကၤ နလဲၤပူထီၣ် နကီၢ်ခိၣ်ဒီးထၢခဲအံၤ အမ့ၢ်ဆှၢက့ၤနၤလၢ နထံနကီၢ် တယါဝံၤလီၤဒီးဘၣ်လီၤဒီး ပဒုးကဲနၤလၢထံဖိကီၢ်ဖိ ပဒုးအိၣ်ဒၣ်န company နဟဲအိၣ်နပှ့ၤလံာ်ပှ့ၤကါ မၤတၢ် free ဒီး နပူထီၣ်တၢ်ဒၣ် နဘျါန့ၣ် အခဲဒၣ်ဝဲ KNU ဒၣ်တဲ အသူမ့ၢ်အီၤလဲၤခိၣ်ဂီၤ သူမ့ၢ်အီၤလဲၤအလံာ်ခီထံခီကီၢ် လဲၤလၢဖုၣ်ခီၣ်ကီၢ်မ့ၢ်နဟဲဒၣ် အသူမ့ၢ်အီၤလဲၤ passport လီၤ လဲၤဒုးမ့ၢ်အီၤလဲၤဟးဒၣ်နကွၢ်အီၤ အဘၣ်လိာ်သး အဃိသတးန့ၣ် တၢ်လၢပအဲၣ်ဒိးတဲက့ၤလၢခံကတၢၢ်တထံၣ်လီၤ. ပှၤလၢအဒုးတၢ်သ့ၣ်တဖၣ်န့ၣ် မ်အနၢ်အိၣ်, ဒီးအသးအိၣ်, ဒီးမဲာ်ချံအိၣ်, ဒီးဆိကမိၣ်, ပခိၣ်ပနၢ်အံၤမ့ၢ်ပှၤမဲာ်ဘျီၣ်ဆှၢပှၤမဲာ်ဘျီၣ်ဧါန့ၣ် ဘၣ်ဆိကမိၣ်သကိး, ယအဲၣ်ဒိးတဲထဲလီၤမး, နအဲၣ်ဒိးတဲဒ်လဲၣ်. မ့ၢ်အဝဲဒၣ် ယဆိကမိၣ်သးယဘၣ်တဲအါထီၣ်တစဲးဘၣ်ဃးလၢတၢ်ဂ့ၢ် ပှၤသုးဖိ ပှၤပှဲၤဂၤဟီဒီး ပတန့ၢ်ဘၣ်လီၤတံၢ်ဒီး ယတသ့ၣ်ညါလီၤတံၢ်ဘၣ်, နဲနသ့ၣ်ညါလီၤတံၢ်ဧါ, အဂၤပှဲၤဂၤလဲၣ်, 16 ဂၤ, အဝဲဒၣ်ဖိမါဒ် အံၤ, မ့ၢ်မ့ၢ်, မ့ၢ်တဲန့ၣ်န့ၣ် ဒ်သိးလၢ တၢ်မၤဆူးမၤဆါ တၢ်မၤဒၢးလၢန့ၣ် မ့ၢ်တပှၢ်တၢၢ်ဧါ, မ့ၢ် ခီဖျိဒီးလၢတၢ်ကစီၣ်အဖီခိၣ်အီၤဒီး ပှၤတဲဝဲဒ်န့ၣ်လီၤ, နာ်က့ ပတထံၣ်အဖျိနီတခါ ပတသ့ၣ်ညါဘၣ်. တသ့ၣ်ညါလီၤတံၢ်, ယၤတဂၤဒ်အံၤ ယကဖၠးတၢ်တိာ်ကံဖိ, ယဆိကမိၣ်ဒီးကညီဖိကဒဲဒဲအပတီၢ်ထဲန့ၣ် ဒ်တကြၢးမၤဘၣ်ဒီး မၤဝဲအသးလီၤကပျၢ်လဲၣ်, မၤဝဲအသးမ့ၢ်လီၤဘၣ်ပှၤတၢၢ်ဟီဒ်ဒီး ခါဆူညါဒီး ပကတဲတမျိုးသ့ မ့ၢ်မ့ၢ်မ့ၢ်, ယဲဟီန့ၣ်န့ၣ် ဒ်သိးယတဲတ့ၢ်တၢ်ကတိၤလၢအခီၣ်ထံးမုၢ်ကၢၢ်န့ၣ်လီၤ. ပတၢ်လဲၤခီဖျိဒီးအိၣ်လံ, ပထံၣ်ဘၣ်လံ, ခီဖျိမ့မ့ၢ်ပှၤလၢ တဲနၤပဘၣ်သ့ၣ်ညါတၢ်လၢ ဟီၣ်ခိၣ်ချၢအံၤ ပှၤတဖုဂ့ၤတဖုဂ့ၤ တကရၢတကရၢ, မ့ၢ်သးလီၤသူၣ်လီၤထံသဘျ့ကီၢ်သဘျ့န့ၣ်ဒီး အဝဲဒၣ်ပှၤကွၢ်တမုာ်ဘၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ်, အဃိန့ၣ်ဒီး KNU ခဲအံၤဒုးပယီၤနာ်က့န့ၣ်ဒီး အတသးဆါဝဲဒၣ်ပယီၤန့ၣ် ထဲသိးဝဲဒၣ်ပှၤတဖုဃီလၢအလီၢ်ကီၢ်အဲၣ်ဒိးသူၣ်တၢ်ထံကီၢ်ကီၢ်သူလ့ၤန့ၣ်ဘၣ်. အဝဲန့ၣ် ပဘၣ်သ့ၣ်ညါကန့ၣ် အဃိန့ၣ်ဒီး မုၢ်ကၢၢ်လၢသုးဖိလၢတၢ်ဖီၣ်န့ၢ်သ့ၣ်တဖၣ် ဘၣ်သ့ၣ်သ့ၣ်လၢ တၢ်ဒဲးအမဲာ်တၢ်မၤယဲဒၣ် ယတသမၢ ယသမၢတဘူးဘၣ်, ဘၣ်သ့ၣ်သ့ၣ်မၤတုၤလီၤလီၤဘၣ်မနုၤလဲၣ်. ပှၤသ့ၣ်တဖၣ်န့ၣ်ဒီး KNU သးဟ့ဒိးန့ၢ်ဒံး ပယီၤဒံး, တဲပယီၤန့ၣ် အဝဲသ့ၣ်အိၣ်လီၤအ့ၣ်လိာ်သးလီၤ, လူၢ်လိာ်သးတၢ်ကၠိတၢ်ကမီၤလီၤ. အဝဲမ့ၢ်တဲတၢ်ကတိၤလၢာ်န့ၣ် အဲၣ်ဒိးလဲၤထီၣ်လဲၤဆ့ၣ်နီၤန့ၢ်ပၠံၤဒီးလီၤဘၣ်ဒူၣ်န့ၣ်, အဲၣ်ဒိးကဲထီၣ်ကီၢ်ပယီၤခိၣ်နၢ်လီၤ. နာ်က့အဝဲပပှၤကညီကီၢ်သူလ့ၤသုးမုၢ်ဒိၣ်ဒီး အဲၣ်ဒိးအိၣ်ဒံးထံကီၢ်တဘ့ၣ် အဲၣ်ဒိးအိၣ်လီၤဆီဒီးပယီၤအဃိ အဲၣ်ဒိးအိၣ်ဒံးပှၤဒိၣ်စိဒံးပှၤတကလုာ်အသိးအဃိန့ၣ်န့ၣ်, အဝဲအံၤ KNU ကွၢ်တန့ၢ်နီတစဲးဘၣ် ပမ့ၢ်တဲတၢ်ကတိၤလၢာ်န့ၣ် အဃိန့ၣ်န့ၣ်, ဘၣ်သ့ၣ်သ့ၣ် ပှၤလၢအိၣ်လၢ KNU စုဒုၣ်တီၤဖီလာ်သုးသ့ၣ်တဖၣ်န့ၣ် KNU မ့ၢ်တဲလၢ KNU သိၣ်လိဘၣ်စၢၤလံအီၤလံ ပှၤထုးထီၣ်လံာ်ထုးထီၣ်လဲၤဝံၤလံအဃိန့ၣ်န့ၣ် တၢ်တခါအံၤဟီဒ်အိၣ်လီၤပှၤတဲပတထံၣ်ဘၣ်နာ်က့ဒီး ဒ်သိးလၢအမ့ၢ်ဧါတမ့ၢ်ဟီန့ၣ် ပအဲၣ်ဒိးတဲယါန့ၣ် ပဟ့ၣ်အဒိယါန့ၣ်ဘျီဒီး ပှၤဆိအမ့ၢ်မ့ၢ်ဘၣ်လၢအမ့ၢ်သ့, ဘၣ်ဆိၣ်ဘၣ်တီၢ်ဘၣ်ထူဘၣ်သ့, အကဲထီၣ်သးသ့, တၢ်တခါ ခံခါတခါန့ၣ်ဒီး လၢပှၤကဟဲဆှၢက့ၤက့ၤအီၤဒီးခိၣ်နၢ်ကရဲၣ်ကျဲၤတၢ်န့ၣ်ဒီး ပှၤကဆှၢက့ၤဂၤ ဆူလီၢ်ခၢၣ်သးလၢကီၢ်သူလ့ၤလီၢ်ခၢၣ်သး ဒီး အကဲထီၣ်သးမ့ၢ်သ့ဟီန့ၣ်ဒီး အဝဲန့ၣ် မ့ၢ်ဒ်ဝဲဒၣ်လၢ ခီမ့ၢ်ဒီး KNU တၢ်အိၣ်မူန့ၣ် ကဘၣ်အိၣ်မူဒံးဝဲတစိၢ်ဖိဒံးမး, မ့ၢ်ဝဲတၢ် နတၢ်ဆိၣ်ဂ့ၤ တၢ်သူတၢ်ပှိၤထိးဘၣ်မဲာ်ဃဲအသးတခါ, မ့မ့ၢ်လၢအကစၢ်ရဲၣ်ကျဲၤဝဲအသးအိၣ်မၤဝဲဒီး အကဲထီၣ် အတကဲထီၣ်လၢၤဘၣ်လီၤတံၢ်လံ. မ့ၢ်မနုၤတအဲၣ်ဒိးဆှၢက့ၤဝဲလၢၤဘၣ် လၢယတၢ်သ့ၣ်ညါ ယတၢ်နၢ်ပၢၢ်တဂၤန့ၣ် တၢ်ဘၣ်မနုၤပှၤအဲၣ်ဒိးမၤလီၤစှၤဝဲ KTLA ဒီး ပှၤအဲၣ်ဒိးမၤလီၤမၢ် KTLA ဒီး ပကဲက့ၤဆှၢက့ၤအီၤ ဒ်သိးပှၤနီၢ်မၢၢ် ပှၤမုၢ်ဆ့ၣ်မုၢ်ဂီၤဒီး အတမၤလၢၤဘၣ် အဝဲန့ၣ်န့ၣ် လၢယတၢ်ထံၣ်တခါ, အမ့ၢ်ဆှၢက့ၤဝဲတပှၢ်တၢၢ်ဒီး မ့ၢ်တၢ်သူတၢ်ပှိၤမၤတၢ်, မ့ၢ်ပှၤကညီတၢ်ကတိၤ ပှၤခရံာ်ဖိတၢ်ကတိၤ မ့ၢ်သးကၠီဆံမၤတၢ်ဖးဒိၣ်တခါ, အဝဲန့ၣ် ဘၣ်မနုၤယတဲယါန့ၣ်လဲၣ်န့ၣ်လီၤ ပထံၣ်ဘၣ်ဒိလၢညါသုးက့လွံၢ်န့ၣ် ပထံၣ်ဘၣ်လံ, ဖီၣ်တ့ၢ်ဃာ်ဝဲဒၣ် သုးခိၣ်ဖိတဂၤဒီးအပျဲၢ်တဂၤခံဂၤလၢညါ ယဆိကမိၣ်နီၢ်နီၢ်ဘၣ်ဒံး, ဒီးပှၤဆိကမိၣ်လၢ ကပျဲက့ၤဝဲ ပှၤရဲၣ်ပှၤကျဲၤနာ်က့န့ၣ်ဒီး တုၤလၢလီၢ်ခံကတၢၢ် ပသ့ၣ်ညါမုၢ်ဆါတနံၤ တၢ်မၤသံယွၤခဲလၢာ်လီၤ. အဃိန့ၣ်ဒီး ယဆိကမိၣ်သးလၢ ပှၤတကျါပှၤကဆှၢက့ၤအဂီၢ်ဒီး ပှၤတ ခဲလၢာ်ခဲဆ့ဃူဃူဖိးဖိးဒီး ပှၤတဆှၢဘၣ်. နာ်က့ပှၤကမၤသံအီၤဒီး ယတသ့ၣ်ညါဘၣ် ပှၤဂၤပှဲၤဒီး နာ်က့န့ၣ်ဒီး အိၣ်ဒၣ်လၢပှၤကမၤပျံၤမၤဖုးအီၤ ပှၤကဆှၢက့ၤအီၤလၢတၢ်လီၢ်ဂၤပူၤဂၤပူၤ ဒ်သိးလၢအဝဲဒၣ်သုတကဲထီၣ် သုတဟဲက့ၤကဲသုးလၢတဂ့ၤအဂီၢ် မ့တမ့ၢ်အီၤန့ၣ် ကဘၣ်အိၣ်မူဒံးကမျၢၢ်တဂၤအသိးဒီး ယဆိကမိၣ်သးဒီးအဝဲ တၢ်ကမၤအီၤဒ်န့ၣ်လီၤ. မ့မ့ၢ်လၢပှၤကဆှၢက့ၤအီၤ က့ၤဟံးထီၣ်က့ၤမူဒါ ဟဲက့ၤလၢလီၢ်ခၢၣ်သးဒီး KTLA ကဘၣ်ဟံးထီၣ်က့ၤမူဒါဒီးကဘၣ် နီၢ်ကဟဲက့ၤအိၣ်လၢတၢ်ပၢတၢ်ဆှၢပူၤဒီး ယဆိကမိၣ်သး အတကဲထီၣ်သးလၢၤဘၣ် လၢယတၢ်ထံၣ်တဂၤ ယဲယတၢ်ထံၣ်တဂၤ ဘၣ်မနုၤ ပထံၣ်ဘၣ်အဒိလံအဃိန့ၣ်ဒီး အကဲထီၣ်သးလၢသုးက့လွံၢ်န့ၣ်ဒီး တၢ်ဂ့ၢ်န့ၣ် လၢညါယတဲဝံၤဒ် နမ့ၢ်က့ၤကနၣ်တၢ်ကစီၣ် တၢ်လၢအကဲထီၣ်သုးက့လွံၢ်န့ၣ် ကဟဲထီၣ် ကဟဲထီၣ် ပိာ်ထီၣ်ခံတဆီတဆီ သုးက့ဃုတကးဘၣ် တုၤလီၤလၢသုးက့ယဲၢ်ဒံး အဝဲန့ၣ်ပတဲပာ်ဝံၤလၢာ်ကၠီလံ. အဃိန့ၣ်န့ၣ် အဝဲအံၤမ့ၢ်တၢ်တခါလၢ ပဘၣ် အဝဲဒၣ်မ့ၢ်တၢ်လၢယဆိကမိၣ်ဒီးယထံၣ်တမှံအီၤ ဝံၤဘျီန့ၣ်ဒီး မုၢ်ကၢၢ်န့ၣ်န့ၣ် နတဲလၢဘၣ်ဃးဒီးဖုဘီဖုယီၤန့ၣ်တၢ်ဂ့ၢ် ဖုဘီန့ၣ်ပာ်အဃိန့ၣ် ဖုဘီဒီးယတဲတ့ၢ်လံ ဝဲပဝဲထံဖိကီၢ်ဖိကမျၢၢ်ဒီး ပပာ်ဒ်သိးထိၣ်တယံာ်ခ့ယုၢ်လီၤ. နာ်က့ဒီးမ့ၢ်လၢ KNU အဂီၢ်န့ၣ် KNU ပာ်ဒ်သိး မဲာ်တဲးလဲးဒံးချံလီၤ ပမ့ၢ်တဲတၢ်ကတိၤလၢတဲဘူးလီၤ. ဘၣ်မနုၤဖဲလၢ KNU တၢ်အိၣ်ဖှိၣ် တဘျီလၢ်လၢ်န့ၣ်ဒီး ဒိၣ်ထီၣ်လၢဖုဘီန့ၣ်ဒီး ပှၤတကွဲမုာ်ဘၣ် ပမ့ၢ်တဲတၢ်ကတိၤလၢ ပပာ်အီၤလၢ ပှၤသူအီၤလီၤမး တၢ်လၢဖုဘီခဲန့ၣ် ပှၤသူအီၤ ဖုဘီဖုယီၤန့ၣ်လီၤ ပှၤသူအီၤလီၤ. ပှၤမ့ၢ်မၤဒီး ခီမ့ၢ်ဒီး ပှၤသူအီၤပှၤကညီလၢအကစၢ်တိၢ်လီၤသးတဘၣ်ဘၣ် ယါမ့ၢ်န့ၣ် အခီပညီန့ၣ် ဒ်န့ၣ် ဖုယီၤ ပှၤကျါန့ၣ် အတၢ်အဲၣ်ပှၤကလုာ်န့ၣ်အိၣ်လီၤ. နာ်သက့န့ၣ်ဒီး ပှၤ control အီၤန့ၣ် ပမ့ၢ်တဲတၢ်ကတိၤလၢန့ၣ် အကဟူးဝဲကညီဝဲဒ်သိးလၢပတၢ်ဆိကမိၣ်အသိးန့ၣ် အကဲထီၣ်သးတသ့လၢၤဘၣ်, တညီဘၣ်. ကနမ့ၢ်ထံၣ်ဝဲဒၣ်လၢဖုဘီတၢ်ကတိၤလၢ နမ့ၢ်က့ၤကနၣ်တၢ်ကတိၤလၢအပူၤကွံာ်န့ၣ်န့ၣ် အပူၤကွံာ် 2 နံၣ် 3 နံၣ်န့ၣ်န့ၣ် အဝဲတၢ်ကတိၤန့ၣ် တဲ 2024, 25, 26 ဒီး 25 ဒီးတၢ်လီၤဆီ, 26 ဒီး တၢ်ကဘၣ်ကဲထီၣ်လိၣ်ထီၣ်လီၤ. တုၤထီၣ်လၢ 2025 လီၤ မၤထီၣ်လံ. လၢ 2030 န့ၣ်ဒီး မ့ၢ် အဃိန့ၣ်ဒီး အိၣ်ဒၣ်လၢ ဒ်သိးအိၣ်မူကသ့အဂီၢ်ဒီး အဝဲနာ်က့ဒီး ဘၣ်ပတၢ်ယၤဘၣ်မနုၤ KNU တဘၣ်ကဲအီၤယံၤဘၣ်, KNU တပျံၤအီၤဘၣ်. အဃိဒီး ဖုဘီဒီး ပဘၣ်ဘါထုကဖၣ် ပဘၣ်သ့ၣ်နီၣ်လၢ ခီဖျိဒီး တဂၤလၢတၢ်စူၢ်တၢ်နာ်တၢ်ဒၣ်ဝဲ ဘၣ်မနုၤလဲၣ် KNU တပာ်ကဲအီၤဘၣ်, ပဝဲ KTLA ဒီးပပာ်ကဲအီၤ. အဃိဒီးအဝဲဒၣ်အီၤန့ၣ် ဒ်သိး KNU တပာ်ကဲအီၤဘၣ်အသိးန့ၣ်န့ၣ် KNU အဖိလံၤအဲၣ်ဘၣ်အီၤဒီဒူၣ်, KTLA အဖိလံၤအဲၣ်ဘၣ်အီၤဒီဒူၣ်အဃိန့ၣ်ဒီး အဝဲကဆိကမိၣ်က့ၤတၢ် ကကွၢ်ဃုပှၤလၢပှၤအဲၣ်ဘၣ်အီၤ ဒီးပှၤလၢခီဖျိဒီး ကအိၣ်ဃူအိၣ်ဖိးက့ၤ ပှၤလၢသးလီသူၣ်ထီၣ်ထံသူၣ်ထီၣ်ကီၢ် ဖုဘီဒီး အကဘၣ်ဃုကျဲဝဲန့ၣ်လီၤ. ကမၤဒၣ်ဝဲအကစၢ်တၢ်ဒၣ်ဝဲဒီး ယဆိကမိၣ် တမ့ၢ်တၢ်ဂ့ၤလၢအဂီၢ်ဘၣ်. အဝဲန့ၣ် ဖုဘီတဂၤ, ဘၣ်မနုၤ ဖုဘီတဂၤန့ၣ် KNU တအဲၣ်အီၤဘၣ်, KNU တပျံၤအီၤဘၣ်, KNU တပာ်ကဲအီၤဘၣ်, KNU တပာ်အီၤလၢတၢ်ဒိၣ်မုၢ်ဘၣ်, KNU သူအီၤလီၤ. ပမ့ၢ်တဲတၢ်ကတိၤလၢာ်လၢာ်န့ၣ် အဃိဒီးပှၤအိၣ်လၢအစုခံခီၣ်ထံး အဝဲန့ၣ်ဘၣ်ဃးဝဲဒၣ်လၢဖုဘီ ဟဲက့ၤဒီးလၢသုးခိၣ်ကျၢၢ်ဖိခဲကဲ သုးခိၣ်ဒိၣ်ဖိ ဒးဘီ, ဒးဘီဒီးကဲပှၤသးစၢ်လီၤ. ဒီးပှၤသးစၢ်ဒီး ပထံၣ်ဘၣ်လၢတၢ်မၤတဲတၢ်ဖံးတၢ်တၢ်ဒုးတၢ်ယၤခဲလၢာ်ခဲဆ့ဒီး ပဝဲဒၣ်တၢ်သူၣ်ဒူသးဒူနာ်က့လၢအထံရူၢ်ကီၢ်သဲးဒီး မ့ၢ်ပှၤတဂၤလၢအမၤလၢထီၣ်ပှဲၤထီၣ်ဒီး KNU တၢ်မံမီၢ်တဂၤလၢလၢပှဲၤပှဲၤလီၤ ပထံၣ်ဘၣ်န့ၣ် တၢ်ကိးမံၤဒဲးလၢ KNU ကတိၤဝဲန့ၣ်ဒီး အဝဲမ့ၢ်ဒၣ်သုးခိၣ်တဂၤလၢအကတိၤဘၣ်ဃးဝဲဒၣ်ဒီး KNU တၢ်ကတိၤအံၤ အမျးကယၤပှဲၤပှဲၤတဂၤလီၤ. ဒ်သိးသုးခိၣ်ကျၢၢ်နၢၤဒါ သုးခိၣ်ကျၢၢ်ဘီကၠီၣ်ဟဲန့ၣ်ဒီး အတမ့ၢ်ပှၤတဂၤလၢအကတိၤဝဲဒၣ် KNU တၢ်တီခိၣ်ရိၣ်မဲတၢ်ကတိၤဘၣ်. နာ်က့ဒီး မ့မ့ၢ်သုးခိၣ်ဒးဘီန့ၣ်ဒီး မ့ၢ်ပှၤတဂၤလၢအကတိၤဝဲဒၣ်တၢ်ဝဲအံၤ လၢလၢပှဲၤပှဲၤဒ်ခိၣ်နၢ် KNU ခိၣ်နၢ်တၢ်ဟံးစုကွံာ်မးအသိးန့ၣ်လီၤ. အဃိဒီးပထံၣ်ဘၣ်လၢ ပှၤတနီၤနီၤဒီး အတသ့ၣ်ညါတၢ်ကီတၢ်ခဲအိၣ်ဝဲဒၣ်လၢပှၤသ့ၣ်တဖၣ် သုးခိၣ်သုးနၢ်ကျါယၤ ဘၢၣ်စၢၤ သုးခိၣ်ဒိၣ် သုးခိၣ်ဆံး အဘၢၣ်စၢၤအီၤဒီးပသ့ၣ်ညါ, ပသ့ၣ်ညါအဃိန့ၣ်ဒီး တၢ်သ့ၣ်တဖၣ်အံၤဒီး ပတဲတ့ၢ်လံ ပှၤလၢအကမၤဝဲဒၣ်ကီၢ်ပယီၤ ဒ်သိးနတဲမ့ၢ်ကီၢ်ပယီၤလၢအတကဲထီၣ်လိၣ်ထီၣ် အကဲထီၣ်သးတသ့ဘၣ်လၢပှၤကမၤသ့ၣ်တဖၣ်အံၤဒ်ဒီး အကလဲၤဝဲဒၣ်ဒီးကမၤဒီးက့ၤလိာ်တၢ်ဒီး ကဒိၣ်ကၠိဒိၣ်ကမီၤဒီး ကသူၣ်ဂဲၤဖးခူဒီး ကမၤတၢ်ဒ်သိးပယီၤလီၤ. ဘၣ်မနုၤလဲၣ် နထံၣ်လၢတၢ်ဂ့ၢ်ကီလၢကဲထီၣ်န့ၣ် အဃဲၣ်လီၤတသ့နီတခါဘၣ် မ့တမ့ၢ်အီၤန့ၣ် သူဝဲဒၣ်တၢ်စိတၢ်ကမီၤ ခီယၤယပှၤအါ ယနီၣ်ဂံၢ်အါ အဃိဒီးအဝဲဒၣ်ကသူဝဲဒၣ်တၢ်စိတၢ်ကမီၤ အဃိဒီးကီၢ်ပယီၤ federal ကဲထီၣ်သးတသ့ဘၣ်န့ၣ် ပတဲတၢ်ဂ့ၢ်ဝဲန့ၣ်လီၤ. ဘၣ်မနုၤလဲၣ် နပှၤကလုာ်ကဒဲကဒဲနအိၣ်မူတသ့ဘၣ် နကလဲၤအိၣ်လၢကီၢ်ပယီၤဒီတဘ့ၣ်န့ၣ်ဒီး အကဲထီၣ်သးတသ့နီတဘျီဒ်သိးနတဲန့ၣ် ဒီးပတၢ်မိၣ်ကီၢ်ပယီၤ federal ယတဲဝံၤလၢတၢ်မိၣ်တတဲနီၢ်ဆိသးဘၣ် အကဲလၢအကဲထီၣ်သးတသ့ဘၣ်န့ၣ် ပကတဲဝံၤအန့ၣ် အဃိဒီးဘၣ်ဃးလၢသုးခိၣ်ဒးဘီန့ၣ် အမ့ၢ်ဆဲးမၤဝဲဒၣ်တၢ်မၤဝဲန့ၣ်န့ၣ် ဘၣ်မနုၤလဲၣ် အဒုၣ်အဒါလၢအဒုးဝဲဒၣ် လၢအကိးဝဲဒၣ်လၢအဝဲသ့ၣ်ကဒုးလီၤပှီၢ်ဝဲဒၣ် စစ်ကောင်စီ န့ၣ် အတၢ်အိၣ်လၢအခီၣ်ထံးလီၤ. အီၣ်မ့ၤတကပၢၤဃီ အီကသူ လဲၤဃုာ်က့ၤဃုာ်လီၤ. အဃိန့ၣ်ဒီး အပှၤကလုာ်နီၢ်နီၢ်တဖုလၢ အဲၣ်ဒိးသူၣ်တၢ်ထံသဘျ့ကီၢ်သဘျ့လၢတဘျီခါအၢၣ်လီၤတၢ်အၢၣ်လီၤအီလီၤန့ၣ်န့ၣ် အမ့ၢ်ထီဒါဘၣ်ဖုးဝဲ ယဆိကမိၣ်သးကမ့ၢ်တၢ်ထီဒါလၢအကတၢၢ်လၢအဂီၢ်လီၤမး. တၢ်ဝဲအမ့ၢ်တမၤဘၣ်ဘၣ်န့ၣ်ဒီး အသံဖဲခီခီၣ်ထံးလီၤ. ယဲဒ်ယထံၣ်ယဲန့ၣ်လီၤ. လၢညါဖုဘီယတဲဝံၤလံ ပှၤတဲဖုဘီတအိၣ်ဘူးနီတဂၤဘၣ်. ဖုဘီန့ၣ်ဒီး အမ့ၢ်တဃၣ်ဂ့ၤအသးလၢဆူအပှၤဂီၢ်မုၢ်အိၣ်ဘၣ်န့ၣ်ဒီး အကသံဆၢထၢၣ်ယဲန့ၣ်လီၤ. အဝဲန့ၣ် ပှၤတဲတဘူးနီတဂၤဘၣ် တဲဘူးဒီးယၤလီၤ. အဃိန့ၣ်ဒီး တၢ်ဂ့ၢ်ယအဲၣ်ဒိးတဲယဲန့ၣ်မး. အဝဲန့ၣ်လၢတၢ်ဂ့ၢ်တခါအံၤ ပှၤဟဲက့ၤသ့ဧါ တဲသ့ဧါ အဝဲန့ၣ်ဒီး မ့ၢ်ဒၣ်ယအဲၣ်ဒိးတဲနၢ်ဟူ ဒ်ယတၢ် တဂၤတၢ်ယတၢ်ဆိကမိၣ်လီၤ အဘၣ်ဒ်ယတတဲဘၣ်. အဝဲယတဲဒၣ်ယဘၣ်လီၤဒ်တမ့ၢ်ဘၣ်. အဃိဒီးတၢ်ကတိၤဒီးအကမၣ်အိၣ်အကဘၣ်ကအိၣ် ဒ်သိးဒၣ်လၢ ပှၤကနၣ်ဖိ ပှၤကနၣ်တၢ်ဖိသ့ၣ်တဖၣ် ကသ့ဆိကမိၣ်အါထီၣ်တၢ်အဂီၢ်န့ၣ်ဒီး ယအဲၣ်ဒိးတဲကန့ၣ်မးနီၤ. ဒီးလၢတၢ် ပတဲသကိးတၢ်ဒ်ဖးရညါအဃိန့ၣ်ဒီး လၢတၢ်ဂ့ၢ်ဝဲအံၤတကွီၢ်လၢတၢ်ကဆူးကတ့တၢ်လၢ နအဲၣ်ဒိးတဲအါထီၣ်န့ၣ်ဒီး ပအဲၣ်ဒိးဟ့ၣ်လီၤတၢ်ဆၢကတီၢ်လၢနစုမး. ယအဲၣ်ဒိးတဲစှၤဘီကၢအံၤလီၤ. ယအဲၣ်ဒိးတဲပဖုသရိာ်မဲခိၣ်ကျၢၢ်န့ၣ် တၢ်လီၢ်တၢ်လၤန့ၣ် မ့ၢ်ကလိၣ်ဘၣ်ဝဲလၢအထံဖိကီၢ်ဖိအိၣ်လၢ အတၢ်အဲၣ်ဘၣ်အီၤနီၢ်နီၢ်တဖုအအိၣ်ဧါ မ့တမ့ၢ်အီၤ အကအဲၣ်ဘၣ် အကလီကီတၢ်လီၢ်တၢ်လၤလၢ ပှၤဟ့ၣ်အီၤ ဒ်ဘ့ၣ်ဒၣ်အတၢ်လီၢ်တၢ်လၤန့ၣ်ဒီး ကြၢးဆိကမိၣ်ဝဲမး တခါ ဒီးပတဲဒ်သိးသုးခိၣ်ဒးဘီ သုးခိၣ်ဒးဘီန့ၣ်န့ၣ် ပမ့ၢ်က့ၤကွၢ်န့ၣ်ဒီး ယဲဒ်ယက့ၤကွၢ်လီၤ တၢ်ဒုၣ်ဒါသွံနုာ်လီၤဃာ်လံ အထီၣ်လၢယ့ဖးဒိၣ်လၢ မုၢ်တနံၤန့ၣ် အတၢ်ကမၤအီၤညီကၣ်ကံၣ်လီၤ. ဘၣ်မနုၤလဲၣ်န့ၣ် နမ့ၢ်က့ၤကွၢ်တၢ်ကစီၣ်အိၣ်တခါလၢအပူၤကွံာ်န့ၣ် မ့ၢ်အီၤ စီၤမ့လိန့ၣ် ကတီၤဃာ်တၢ်လီၤတံၢ်လီၤ တဲဃာ်ဝဲလၢအသွံဃာ်ဝဲလၢ ပှၤလၢထံတၢ်သွံတဂၤတဲ ပှၤလၢပသံၣ်တဲယၤလီၤ ဒုၣ်ဒါတဲဒၣ်လၢ ခီဖျိ သုမ့ၢ်စံၣ်ဖျိးန့ၣ် စံၣ်ဖျိးလၢ ကီၢ်ပြၣ်သုးကျိၤတဖုန့ၣ် အဝဲန့ၣ် အတမၤသံသုဘၣ် မ့ၢ်လၢအဲၣ်စ့ဝါန့ၣ် တဘၣ်စံၣ်ဖျိးတဂ့ၤန့ၣ် အဝဲတဲဃာ်ဝဲဒၣ်သုးဘျီဃီလီၤ. ဒီးလၢန့ၣ် မ့ၢ်ဒုၣ်ဒါမ့ၢ်တဲဃာ်တၢ်န့ၣ်န့ၣ် လၢဒုၣ်ဒါအကျါန့ၣ် သွံဃာ်န့ၢ်ဝဲသဘီတယါလီၤတံၢ်လံ. တၢ်လၢတၢ်မဲာ်ချံန့ၣ်တဲနၤ အလဲၤလၢပှၤပျုၢ်ကျါပျုၢ်လီၤ. တိတၢ်အီၣ်အီၣ် တိတၢ်ဝဲၢ်ဝဲၢ် တိပာ်ဆါယါမါ တၢ်ဒ်သိးလၢအဝဲတဲလၢ နဖီၣ်ပာ်ဆါယါမါ နကမၤနံၣ်ပာ်ဆါယါမါန့ၣ်ဒီး နဘၣ်ဆါယါမါ နဘၣ်ပှ့ၤယါမါ နဘၣ်အီယါမါ အန့ၣ်မးနမၤနံၣ်ပာ်ဖီၣ်ယါမါ ပာ်ဆါယါမါလီၤ. နမ့ၢ်အဲၣ်ဒိးမၤန့ၢ်တၢ်ပျုၢ်ဒီး နဘၣ်ပာ်ပျုၢ်သးလီၤ. အဃိသတးလၢဒုၣ်ဒါခဲအံၤန့ၣ် အသွံဃာ်တၢ်မဲာ်ချံ ဟဲက့ၤဟ့ၣ်လီၤသး ပှၤတယိၤဆီၣ်န့ၢ်အီၤဒီးကျိၣ်ဖိစ့ဖိ တဲတၢ်နၤသွံဃာ်သး ဒ်သိးလီၤ ပတဲ အဝဲဒၣ် HIV အခါန့ၣ် ဖဲတၢ်ဂံၢ်စၢ် ဘူၣ်ဘၢသးဃဲ ပှၤဂံၢ်စၢ်ဒီးဂဲၤပျုၢ်အီၤထဲလဲၣ် တဲနၤခိးကွၢ် လီၤတံၢ် လီၤတံၢ်လီၤ. အဃိသတးန့ၣ် တၢ်လၢဒုၣ်ဒါန့ၣ် တစဲးခံနီတဘျီဘၣ် မ့ၢ်ဘၣ်ဃးလၢထံရူၢ်ကီၢ်သဲး အသုးဖိဒိၣ်ပၢၢ်လၢအဆံးကတၢၢ်န့ၣ် သွံဃာ်န့ၢ်သဘီတယါလီၤတံၢ်လီၤဆဲးလီၤ. အဃိယအဲၣ်ဒိးတဲသုးမုၢ်သံၣ်ဘိလၢဒုးတၢ်သ့ၣ်တဖၣ်န့ၣ် ဒီးသုးခိၣ်သုးနၢ်လၢအတနီၤလၢအဆၢထၢၣ်လၢလီၢ်ခၢၣ်သးခဲအံၤန့ၣ် သုမ့ၢ်အလီၢ်ကီထံလီၢ်ကီကီၢ်ဘၣ်. ဒီးအလီၢ်ကီအတၢ်မံမီၢ်လၢ federal တမ့ၢ် အကလဲၤတုၤလၢ federal မ့မ့ၢ်ထံန့ၣ် အကယူၤလီၤတုၤလီၤကျါန့ၣ် တမ့ၢ်အယူၤလီၤ. အယူၤလီၤကဖီထံဝဲလၢအကမၤဝဲအီၣ်ဝဲအဂီၢ်လီၤ. ဒီးမ့ၢ်ဝဲဒၣ်ပှၤဖိမုၣ်ဖိခွါဒီသဒၢအီၤလီၤ. ဒီးပမ့ၢ်ထီၣ်ဆူၣ်အဃိဒီး ပမ့ၢ်တဲတၢ်မ့ၢ်တၢ်တီဒီး ကဃုဝဲဒီးကမၤသံဝဲလီၤ. အဃိန့ၣ်ဒီး နကွၢ်လၢအကီၢ်ခိၣ်ခဲတဲဒၣ် တခုဒဲသီတၢ်ပဒီးဒီး နကွၢ်တခုဒဲသီဒီးတၢ်မၤတၢ် တခုဒဲသီဒ်သိးသိးလီၤဒီး အတၢ်ကတိၤတၢ်ဖျါလံဒီး တခုဒဲသီတၢ်ပဒီးဒီး တၢ်တၢ်ပဒီးမၤကန့ၣ်ဒီး ပှၤကညီတၢ်ပဒီးန့ၣ် ဒ်သိးသိးန့ၣ်ဘျီဘၣ်. အဃိန့ၣ်ပအဲၣ်ဒိးတဲထဲလီၤ လဲၤဖးလံ. မ့ၢ်တၢ်ဘျုးဒိၣ်မးန့ၣ်လီၤ. လၢပတဲတၢ်ဂ့ၢ်ဝဲအံၤအဃိန့ၣ်ဒီး တမ့ၢ်လၢပပှၤကညီဖိအံၤဒီး မ့ၢ်ဒ်န့ၣ်ဒီး ပှၤကဆိကမိၣ်အံၤဒီး အိၣ်ထံအ့ၣ်လိာ်တိနါလိာ်သးဒီး ပတုၤလၢတၢ်သဘျ့လၢပျၢ်လဲၣ်. လၢတၢ်ဂ့ၢ်ဝဲန့ၣ်ဟီဒီး ပကတဲဂ့ၤဒီးတဘဲဒီး လၢဘၣ်ဃးတၢ်အ့ၣ်လိာ်ဆိးက့လိာ်သး အမ့ၢ်ဟဲကဒါက့ၤလၢထံသဘျ့ကီၢ်သဘျ့အသုးဒီး ပှၤလၢအပူထီၣ်လီထီၣ်ဝဲဒၣ် တၢ်အ့ၣ်လိာ်ဆိးက့ဝဲဖဲန့ၣ်ဒီး ပကတဲဒီးတပတီၢ်ဆူညါတခီဒီး ခီတနံၤညါဒီး ပတဲသကိးတၢ်ဒ်ဖးရၤလံအဃိန့ၣ်ဒီး ပအဲၣ်ဒိးတဲနၤသးဆံးသးဟးဂီၤလီၤဒိၣ်ဘၣ်, ပအဲၣ်ဒိးဟ့ၣ်ဂံၢ်ဘါက့ၤကမျၢၢ်သ့ၣ်တဖၣ်, တၢ်သ့ၣ်တဖၣ်ကဘၣ်မၤသး, တၢ်သ့ၣ်တဖၣ်အံၤ ပလဲၤခီဖျိမ့ၢ်ဝံၤလီၤဒီး တၢ်သ့ၣ်တဖၣ်မ့ၢ်တၢ်ခံးအစိကမီၤ ပမ့ၢ်တဲန့ၣ်န့ၣ်, တၢ်ခံးကျါအံၤဒီး ပလဲၤမ့ၢ်ပူၤလီၤန့ၣ်ဒီး လၢအလီၢ်ခံန့ၣ် အိၣ်ထဲတၢ်ကပီၤန့ၣ်လီၤ. အဃိန့ၣ်ဒီး အဲၣ်ဒိးဟ့ၣ်ဂံၢ်ဘါက့ၤခိၣ်နၢ်မိၢ်ပၢ်သရၣ်ဒီး ဖံဖုခဲလၢာ်ခဲဆ့ တံၤဖိသကိးဖိ, ပစံးဘျုးဘၣ်သုကိးနီၢ်ဂၤဒဲး လၢတဟါညါအံၤ သုဟဲနုာ်လီၤဒီးကွၢ်ဘၣ် ယၤဒီးတံၤသကိးယဲၢ် ပကတိၤသကိးတၢ်သုဂံၢ်ဘါ, သု comment ဘၣ် သု share ဘၣ် အဃိန့ၣ်ဒီး ပအဲၣ်ဒိးတဲလၢတၢ်ဘျုးဒိၣ်မးန့ၣ်လီၤ. ဒီးပတဘျီဃီ ပစံးဘျုးဘၣ်က့ၤ တံၤသကိးယဲၢ် လၢဟ့ၣ်ပှၤတၢ်ဆၢကတီၢ် မ့ၢ်ဘၣ်ကွၢ်က့ၤဒီး အဝဲတၢ်အိၣ်ဆူၣ်အိၣ်ချ့တမ့ၢ်လၢအဂ့ၤဘၣ်, နာ်က့ဒီးလဲၤဖံးလဲၤမၤဒီးတချုးတဒါဘၣ် နာ်က့ဒီး ဟ့ၣ်ပှၤတၢ်ဆၢကတီၢ်အဃိဒီး ပစံးဘျုးဘၣ်နၤဒိၣ်မး. စၢကဆိၣ်ဂ့ၤနံၣ်ဖိဃီဖိ, ဒီးတၢ်ဖံးအီၣ်မၤအီၣ်ခဲလၢာ်ခဲဆ့, ယွၤကဒိးဘၣ်တၢ်လၤတၢ်ကပီၤ အဝဲန့ၣ်မ့ၢ်တၢ်လၢပအဲၣ်ဒိးတဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤပသး လၢကီၢ်သူလ့ၤ တၢ်သဘျ့နီၢ်ယၤတဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယၤဒီးတံၤသကိးယဲၢ် ပတၢ်ဆၢဂ့ၤဆၢဝါသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး, တၢ်ဘျုး. တၢ်ဘျုး.